ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံးနီၢ်ဂၤဒဲးနၤ, တနံၤညါတဟါညါ ပဟဲတိၢ်နီၣ်လိာ်သးဒီးလံ. ပဟဲတိၢ်နီၣ်လိာ်ပသးန့ၣ် ပကဟဲတဲပၠးကဒီး တမူတကိးမုၢ်ဂၤဖးတံၢ် ဖံဖံဖုဖုကိးဒံးနီၢ်ဂၤဒဲး, ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, တၢ်တဲဖိတဖျၢၣ်န့ၣ် ဒီးယုၢ်ဝဲဒၣ်မံၤလၢ တဲဖိၣ်ဃဲမုၣ်နီၢ်လီၤလးနီၤ, ဖိၣ်ဃဲမုၣ်နီၢ်လီၤလး ဒီးလၢအဲၣ်ဘၣ်ဒီး စီၤပၤဖိခွါနီၤ, ဖိၣ်ဃဲမုၣ်နီၢ်လီၤလး ဒီးလၢအဲၣ်ဘၣ်ဒီးစီၤပၤဖိခွါ, ဒီးမ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤန့ၣ်ဒုးကမၤသး ကလဲၣ်ကလီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်, တမံၤဂ့ၤတမံၤဂ့ၤ, ပဆိကမိၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲတၢ်တဲဖိတဖျၢၣ်အံၤလီၤနီၤ. ပှၤနီၤ ပှၤတဲစိာ်ဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤဒီး အိၣ်ဒီးပှၤဒီမိၢ်ဝၤခံဂၤယဲဒီး ပှၤဒီမိၢ်ဝၤခံဂၤန့ၣ် ဒီးထီၣ်ပှၢ်ဒီးနတဲတယံာ်တဘၣ်နီၤ, ဖဲန့ၣ်ဆၢကတီၢ်န့ၣ်ဒီး ဘၣ်ဒီးလၢနတဲအမါတဂၤန့ၣ်ဒီး အဝဲဒၢထီၣ်ယဲနီၤ, ဖဲလၢအမါဒၢထီၣ်ဆၢကတီၢ်န့ၣ် ဒ်သိးလၢအဝၤတဂၤန့ၣ်ဒီး အဝဲတဲဝဲဒၣ်အမါန့ၣ် ပှၤမုၣ်ပှၢ်ဧၢ, ဒီးခါက့ၤန့ၣ်ဒီး နဒၢထီၣ်ဒီးတယံာ်တဘၣ်, ဒီးဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် ဒီးတဲဝဲဒၣ် မၤလၢတဂ့ၤ, ဒီးတၢ်လဲၤလၢခုးလဲၤလၢသံၣ်မ့ၢ်ဂ့ၤ, ဒီးတၢ်သ့ၣ်တဖၣ်န့ၣ်ဒုးနီၤ တလိၣ်လၢကဲဝဲဒၣ်လၢနလဲၤလၢၤဘၣ်. ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးသးမၤသ့လီၤ. ဒီးမ့မ့ၢ်လၢအမါန့ၣ်ဟီဒုး ဝဲတတဲဒၣ်လၢအဝၤန့ၣ်တၢ်နီတမံၤဘၣ်နီၤ, အဝၤန့ၣ်ဒီး လဲၤဝဲဒၣ်လၢခုးလၢသံၣ်န့ၣ်ဒီး ဘၣ်ဃးလၢနတဲတၢ်ကျီနီၣ်ကျီမံၤနီၤ ကူဘူကူဟုသ့ၣ်တဖၣ်န့ၣ်ဒုး အဝၤန့ၣ်ဒုးဟံးမူဒါမၤဒၣ်လၢပှဲၤလီၤနီၤ. တုၤလၢအဝၤန့ၣ် ကူဘူကူဟုနီၤ မၤဘုမၤဟုဒုးဝံၤလံ မၤဟုမၤဘူဝံၤဆၢကတီၢ်န့ၣ် ဒီးဘၣ်တနံၤန့ၣ် အဝဲတဲဝဲဒၣ်အမါန့ၣ် ပှၤမုၣ်ပှၢ်ဧၢ, ဒီးတၢ်တနံၤညါဒုးနီၤ အိၣ်လၢဒၢတဲဝဲ, ပှၤဒီးဖုပှၢ်ဧၢ, ဒီးနတၢ်ဒုးနကလဲၤဒီးဖဲလဲၣ်နၤတဲဝဲ, ဒီးဆိကမိၣ်သးလၢ ယကလဲၤဟးညီလၢ ဘၣ်ဃးလၢပှၢ်ပူၤနီတဖျၢၣ်ပူၤဝဲနၤ, ယကလဲၤဃုအကျိၤန့ၣ်လၢသ့ၣ်ဖိဝၣ်ဖိနီတဘိခံဘိဒီး ယကဟးက့ၤမၤက့ၤထီၣ်က့ၤလၢဒၢးဖိတဖျၢၣ်အံၤမး, ဒီးဖုပှၢ်ဧၢ, ဒီးနမ့ၢ်လဲၤဒီးတဲဝဲလဲၤမ့ၢ်ဂ့ၤအီၤ, ဘၣ်ဒီးယၤသ့ၣ်ဒုးတထံၣ်ညါဒုးနီၤ, ယဒၢးဒုးပှၢ်ထီၣ်လံ, ဒီးခိၣ်ဃိန့ၣ်ဒုး ယတဲလီၤတံၢ်တသ့ဘၣ်, ဒီးကအိၣ်ခဲဂီၢ်ခဲမဟါန့ၣ်, တလိၣ်ဘၣ်တဲဝဲပှၤမုၣ်ပှၢ်, ယကလဲၤကျီမ့ၢ်ဂ့ၤန့ၣ် ဒီးယကဟးက့ၤလီၤ, ဒီးအမါန့ၣ်ဟီန့ၣ် လဲၤလဲၤဒၣ်အဝၤန့ၣ်, အဝၤန့ၣ်ဟီန့ၣ်ဒီးအဝဲလဲၤဒၣ်လီၤ. အဝဲလဲၤလဲၤလဲၤန့ၣ်, ဒီးအဝဲလဲၤတုၤဒၣ်လၢ တဲပှၢ်တဘ့ၣ်န့ၣ်အပူၤယဲ, ဝဲလဲၤတုၤဝဲဒၣ်လၢပှၢ်တဘ့ၣ်န့ၣ်အပူၤန့ၣ်, ဒီးဝဲဟးလူၤစၢ်တၢ်ဖဲန့ၣ်ဒုးဃဲနီၤ, ဝဲဟးစၢ်တၢ်ဟးစၢ်တၢ်ပှၢ်နီၤ, တၢ်ဒုးနီၤ ယလဲၤလၢအယံၤထီၣ်ဒုးတမုာ်လၢၤဘၣ်, တၢ်ဒုးယကဘၣ်ကျီန့ၢ်ဘၣ်ဃးလၢ သ့ၣ်ဖိဝၣ်ဖိဒုးဖဲအံၤလီၤနီၤ. တထံၣ်ညါန့ၣ်ဒီး ဝဲထီၣ်ကျီဒၣ်ဝဲန့ၣ်ဒုးလၢနတဲကစၢၢ်ကပၤန့ၣ်, ဝဲထီၣ်ကျီဝဲဒၣ်ဝဲလၢနတဲကစၢၢ်ကပၤန့ၣ် ဝဲကျီဝဲန့ၣ်ဒုးနီၤ, အဝဲတပလီၢ်သူၣ်သးယံၣ်ဘၣ်နီၤ, တၢ်လၢကကဲထီၣ်သးမ့ၢ်ဒီး နတဲလီၤတံၢ်တသ့ဘၣ် တၢ်သ့ၣ်တဖၣ်န့ၣ်, ဝဲကျီဝဲဒၣ်ဝဲန့ၣ်နီၤ, ဝဲကျီကျီကျီပှၤဝဲန့ၣ်ဒုး အတၢ်လီၤဆဲးဘၣ်န့ၣ် ဒီးအတၢ်လီၤဆူဘၣ်ဒီး ပှၤတထံၣ်ညါန့ၣ်ဒုး ဘၣ်ဝဲတီတီ နတဲအခိၣ်တဒိသၣ်န့ၣ်ဒုး ပှၤတဘၣ်လိၣ်တဲလၢၤဘၣ်, မ့ၢ်ဘၣ်ဃးလၢအဝၤတဂၤန့ၣ်ဒုး အဝဲသံဂၤမဲာ်ဝဲဒၣ်တထံၣ်ဃီလီၤနီၤ, အဝဲလီၤရံးဝဲဒၣ်န့ၣ် လၢနတဲကစၢၢ်ခီၣ်ထံးန့ၣ်နီၤ, မ့မ့ၢ်လၢအမါန့ၣ်ဟီဒုးနီၤ ပှၤတုၤလၢမုၢ်ဘၣ်လီၤထီၣ်ကယီကယီဝဲဒုးနီၤ, အဟုးဖၢဒုးဆါထီၣ်လံနၤနီၤ, ဟုးဖၢဆါထီၣ်န့ၣ် အဝၤန့ၣ်ဒုးတဟးက့ၤဒံးဘၣ်နၤနီၤ, တထံၣ်ညါန့ၣ်ဒုးအမါတဂၤန့ၣ် ကိးပသူဒီးကိးပသူနီၤ, ကိးပသူဒီးကိးပသူ, ပှၤအိၣ်ဒီးဖဲနတဲ ဒူပူၤတဝီပူၤဒီးပှၤကညီလၢအိၣ်ဘူးဒီးအဟံၣ်အဃီသ့ၣ်တဖၣ်န့ၣ်ဒုးနီၤ, ဝဲနၢ်ဟူဒီးဝဲဒၣ်ယဲ, ဝဲနၢ်ဟူဝဲဒၣ်တဘျီညါန့ၣ် အ့ဟ့ဒီး ဖိဒိၣ်မုၣ်တဂၤဒီးမ့ၢ်ဝဲကိးပသူကိးပတီၤသီၣ်မးတဘၢဘၢဒီးဘၣ်ဒီးယတၢ်မနုၤလဲၣ်လၢနီၤ, တဘျီညါန့ၣ်ဒီး ပှၤဒ်သိးလၢ မုၢ်ဂၤအိၣ်ဖဲဒၢးကပၤတဂၤနီၤဒီး အဝဲလဲၤကွၢ်တၢ်န့ၣ် အဝဲလဲၤကွၢ်ဝဲဒၣ်န့ၣ် ဒီးဝဲကွၢ်ဒီး ဖိဒိၣ်မုၣ်တဂၤဒီး ဟုးဖၢဆါကိးပသူကိးပတီၤ ပှၤဘၣ်ဃးလၢမုၢ်ဂၤတဂၤန့ၣ် အဝဲက့ၤတဲဘၣ်ဒၣ်လၢအဝၤန့ၣ် ပှၤဖုပှၢ်ဧၢ, အဒုးနီၤလဲၤလီၤတဲဘၣ်လၢဖံသးပှၢ်လၢ ဒုးအိၣ်ဖျဲၣ်ပှၤဒံၣ်ပှၤဖိနီတဂၤ, အဒုနီၤ ဖိဒိၣ်မုၣ်ဒီးနီၤ မၤတပ့ၢ်လၢၤဘၣ် ဒီးဖၢဆါဒုဘၣ်ဒီးဖးယံာ်လံ, ဒီးသးဝဲဒၣ်န့ၣ်ဒီး သးကလဲၤအိၣ်ခိးလၢန့ၣ်တဲဝဲ, အၢဒီး မ့မ့ၢ်ကန့ၣ်တကန့ၣ်ဧါ, တထံၣ်ညါန့ၣ်ဒီး ဒ်သိးလၢနတဲဖါတံၢ်ဂၤန့ၣ်ဒီး အဝဲလဲၤလီၤဝဲဒၣ်န့ၣ်နီၤ အဝဲလဲၤဃုဒၣ်လၢဖံသးပှၢ်န့ၣ်, အဝဲလဲၤဃုဝဲဒၣ်ဖဲန့ၣ်တဖျၢၣ်ဖိနီၤ, အဝဲဃုဝဲဒၣ်ဖဲန့ၣ်တဖျၢၣ်ဖိန့ၣ်ဒီး အဝဲဃုဝဲဒၣ်ဘၣ်နီၤ, တုၤလၢအဝဲဃုဝဲဒၣ်ဘၣ်တဘျီညါန့ၣ် ကဲဖံနီၤ ခါကန့ၢ်ဒုး ပလိၣ်ဘၣ်လၢနတၢ်မၤစၢၤန့ၣ်နီၤ, ကိၢ်ကိၢ်ဂီၤဂီၤလီၤ, ဘၣ်ဃးလၢဖိဒိၣ်မုၣ်တဂၤန့ၣ်ဒီး အဖိဒုးနီၤ ကအိၣ်လီၤ, ဒီးဟုဖၢဆါဒုးဖးယံာ်လံ, ဒီးတရူးသရၣ်လၢကဒုးအိၣ်ဖျဲၣ်အဖိန့ၣ်ဒုးနီၤ တအိၣ်ဘၣ်တဲဝဲ, အၢဒီး မ့မ့ၢ်ကန့ၣ်ဒီး ဖံကလဲၤဒၣ်ဝဲ, ဖံသးပှၢ်န့ၣ်ဒုးနီၤ တမၤဃၢခိၣ်လၢၤဘၣ်, ဒီးတမၤဃၢခံလၢၤဘၣ်, တမၤဃၢခိၣ်တမၤဃၢခံလၢၤဘၣ်န့ၣ်နီၤ အဝဲဟဲဝဲဒၣ်လီၤ. အဝဲဟဲဟဲဒီး အဝဲဟဲတုၤဝဲဒၣ်တဖျၢၣ်ဖိနီၤ, အဝဲဟဲတုၤဝဲတဖျၢၣ်ဖိန့ၣ် အဝဲဒုးအိၣ်ဖျဲၣ်ဝဲဒၣ်လၢ ဘၣ်ဃးလၢနတဲ တၢ်လံၤမုၣ်တဂၤန့ၣ်အဖိန့ၣ်, အဝဲဒုးအိၣ်ဖျဲၣ်ဝဲဒၣ်ဖဲန့ၣ်တဖျၢၣ်ဖိဒီး အတၢ်ဖိဒုးအိၣ်နၤနီၤ, တုၤလၢအတၢ်ဖိအိၣ်တဘျီညါန့ၣ်န့ၣ် မ့ၢ်ဘၣ်ဃးလၢနတဲ အမိၢ်တဂၤဒုးနီၤ အဝဲနီၢ်သးဒုးနီၢ်သးဒဲး, ဒီးတထံၣ်ညါန့ၣ်ဒီး ဖံသးပှၢ်န့ၣ်ကအိၣ်တမ့ၢ်ဘၣ် ဒီးတၢ်လံၤမုၣ်, ဒီးနဝၤဒုးလဲၤဖဲလဲၣ်နၤတဲဝဲ, ဒီးယဝၤန့ၣ်ဒီး အဝဲတဲယၤလၢ ဖဲမုၢ်ဂီၤဒီး အဝဲကလဲၤဟးလၢပှၢ်ခိၣ်လၢပှၢ်ပူၤဒီး, ဒီးတုၤလၢခါဒီးတထံၣ်ပၢၢ်ထီၣ်ဒံးဘၣ်တဲဝဲ, အိၣ်တကၠိၢ်ဖိန့ၣ်ဝဲန့ၣ်, ဒီးပှၤဒူဖိပှၤတဝီဖိန့ၣ်ဒီး အဝဲလဲၤဃုအီၣ်ဝဲလဲၤဃာ်အီၣ်န့ၣ်ဒီး အဝဲဟးက့ၤဒီး အဝဲထံၣ်လီၤဝဲဒၣ်ဃဲနၤနီၤ, အဝဲဟးက့ၤထံၣ်ဝဲဒၣ်တဘျီညါန့ၣ်, ဒီးအဝဲဟးကရီဟးက့ၤစံၣ်ဝဲဒၣ်န့ၣ်နီၤ, ဟးက့ၤစံၣ်ဒီးဟးက့ၤစံၣ်, ဟးက့ၤစံၣ်ဒီးဟးက့ၤစံၣ်, အဝဲဟးက့ၤစံၣ်တဖျၢၣ်ဖိန့ၣ်ဒီး အဝဲဟးက့ၤတုၤလၢနတဲတဝီပူၤ, အဝဲဟးက့ၤတုၤလၢတဝီပူၤန့ၣ် အဝဲဟးက့ၤကိးပသူဒၣ်န့ၣ်, ပှၤတဲဝဲဒၣ်အံၤဒုး ဘၣ်ဃးလၢနီၤဖိဒိၣ်မုၣ်န့ၣ် အဝၤတဂၤဒုးတအိၣ်လၢၤဘၣ်, အံၤဒုးနီၤ ပှၤမ့ၢ်အဘၣ်မတၤဒုးလဲၤဒုးတကျၢၤလၢၤဘၣ်, ယထံၣ်လၢဝဲအိၣ်လၢနတဲကျဲကပၤန့ၣ်တဲဝဲ, အတၢ်ဒုးနီၤသံလံနီၤ ပှၤတထံၣ်ညါဝဲန့ၣ် ဒ်သိးလၢနတဲ ဖိဒိၣ်မုၣ်နၤန့ၣ် အဝဲနၢ်ဟူဒီးဝဲဒၣ်ကဒၢကဒၢယံၤ, တထံၣ်ညါန့ၣ်နီၤ မ့ၢ်ဘၣ်ဃးလၢနတဲအဒိၣ်ဖုတဂၤန့ၣ် တၢ်တဲအီၤ, ကဲဒိၣ်ဖု သဲဒိၣ်ဒိၣ်ရ့ၣ်, ခါကန့ၣ်န့ၣ် ဒီးပှၤဒုးအိၣ်ဖျဲၣ်လၢ အမါန့ၣ်ဒီး ပှၤဒုးအိၣ်ဖျဲၣ်အဖိဒုးဝံၤခါအံၤလီၤ တဲဝဲသဲဒိၣ်ဒိၣ်ရ့ၣ်, ဒီးအကစၢ်န့ၣ် ဒီးသူၣ်ဆံးသးဆံးယံၤ တထံၣ်အဝၤဘၣ်န့ၣ်တဲဝဲ, တထံၣ်ညါန့ၣ်ဝဲန့ၣ် ဝဲစးဝဲဒၣ်န့ၣ် ဝဲစးဝဲဒၣ်န့ၣ် ဒီးတဲဝဲတမ့ၢ်ဘၣ်ဖါတံၢ်, ဒီးဖဲမုၢ်ကီၢ်ဒုးဒီးနတဲမတၤဒုးတခါန့ၣ်လဲၣ်, ယတဲဘၣ်ဃးလၢ ကဲဒၣ်လၢ နဝၤန့ၣ်မး အဒုး အဟးက့ၤန့ၣ်မး တဲဝဲ ဟးက့ၤလၢခံတဲဝဲ, နတဲယၤန့ၣ်တမ့ၢ်ဘၣ် တဲမ့ၢ်တီတဲဝဲ, တထံၣ်ညါန့ၣ် ဝဲတတဲတတဲဘၣ်န့ၣ် မ့ၢ်ဘၣ်ဃးလၢနတဲ ဖိဒိၣ်မုၣ်တဂၤဃီန့ၣ် ဒီးပှၤမ့ၢ်သွံၣ်ထီခိၣ်အတမံၤမံၤနီၤ, အဝဲသွံၣ်ထီခိၣ်အတမံၤမံၤအီၤန့ၣ် ဒီးအဝဲသးပ့ၤနီၣ်ဝဲဒၣ်သးလၢနီၤ ပှၤတထံၣ်ညါန့ၣ်ဒီး အမါန့ၣ်ဒီး အဝဲသံဝဲနီၤ အဝၤဒီးသံမါဒီးသံအိၣ်တ့ၢ်က့ၤလၢအဖိတဂၤန့ၣ်နီၤ. ဒ်သိးလၢဒိၣ်ဖုတဂၤနီၤ ပှၤတၢ်မၤတခိၣ်ဒုးမၤဒီးဒ်လဲၣ်, အံၤဒီးအဝၤဒီးသံ ဒီးအမါဒီးသံ ဒီးပှၤဒီမိၢ်ဝၤခံဂၤဒီး အဝဲသံဒီးတနံၤဃီဒီးနီၤ ဖိသၣ်တဂၤဒုးမ့ၢ်အတၢ်ဟဲဝံၤတၢ်ဟဲကၠီၤဒုးအၢဒိၣ်လဲၣ်နီၤ, တထံၣ်ညါန့ၣ် ဖါတံၢ်တဂၤန့ၣ်ဒီး အဝဲလဲၤလီၤဝဲဒၣ်လၢနတဲတဝီပူၤန့ၣ်ဒီး အဝဲလဲၤတဲဘၣ်ဝဲဒၣ်လၢနတဲတဝီသးပှၢ်န့ၣ်, အဝဲလဲၤတဲဘၣ်ဝဲဒၣ်တဝီသးပှၢ်န့ၣ် ပှၤအံၤ တဲဝဲတမ့ၢ်ဘၣ်ဒိၣ်ဖု, ခါကန့ၣ်န့ၣ်နီၤ ဘၣ်ဃးလၢပှၤဒီမိၢ်ဝၤခံဂၤန့ၣ်ဒီး အဝဲတအိၣ်လၢၤဘၣ်ညီတနံၤဃီဃီဒ်ဒီး မ့ၢ်အလိၣ်ယဲၢ်လဲၣ်, ဒီးအဖိတဂၤန့ၣ် ဒီးမရၤလဲၣ် ကအံးဆွဲကကွၢ်ဆွဲန့ၢ်အီၤတဲဝဲ နီၤ တၢ်လၢပှၤဒီမိၢ်ဝၤခံဂၤန့ၣ်ဒီး အဖိဒုးတအိၣ်လၢၤ နတဲအမိၢ်တအိၣ်လၢၤဘၣ်တနံၤဃီဃီဒီးနီၤ ပှၤမ့ၢ်လိၣ်လၢအဖိတဂၤဒီး ဟဲလိၣ်ဟဲကဝီၤတဲဝဲ, ကဲ မ့တမံၤမ့တမံၤအီၤန့ၣ်ဒီး မ့မ့ၢ်လၢအဝၤတဂၤန့ၣ် မ့မ့ၢ်လၢအဝၤတဂၤန့ၣ်ဒီး တလိၣ်လၢပဟးက့ၤကၠီၤလၢဒူပူၤတဝီပူၤလၢၤဘၣ်, အဝဲမ့ၢ်ပှၤကညီလၢသံဆူၣ်သံကၠီၤအခိၣ်ဃိန့ၣ်ဒီး ပကဘၣ်ခူၣ်လီၤဒီး ပကဘၣ်မၤဘၢကွံာ်အီၤဖဲအံၤလီၤ. ဒီးမ့မ့ၢ်လၢအမါတဂၤန့ၣ်ဒီး လၢခဲမုၢ်ဆ့ၣ်မးန့ၣ် ပကလဲၤခူၣ်လီၤနီၤ. တထံၣ်ညါန့ၣ် ဒီမိၢ်ဝၤခံဂၤန့ၣ်ဒီး အဝၤန့ၣ်ဒီးပှၤလဲၤခူၣ်လီၤနတဲလၢညါတကဲးနီၤ, မ့မ့ၢ်လၢအမါတဂၤန့ၣ်ဒီး ပှၤလဲၤခူၣ်လီၤဝဲဒၣ်လၢနတဲမုၢ်ဆ့ၣ်ထီၣ်န့ၣ် ပှၤလဲၤခူၣ်လီၤဝဲဒၣ်လၢမုၢ်ဆ့ၣ်ထီၣ်ဝံၤတဘျီညါန့ၣ် ဒီးပှၤမၤဘူၣ်ပှၤမၤဘါက့ၤဒုးဝံၤလံ. တုၤလၢပှၤမၤဘူၣ်မၤဘါက့ၤဝံၤတဘျီညါန့ၣ် ဒီးတဝီသးပှၢ်န့ၣ်တဲလီၤဝဲဒၣ်, အအံၤဒီးဘၣ်ဃးလၢဖိသၣ်တဂၤနီၤ ပကဘၣ်မၤဒ်လဲၣ်. ကဲဒီးဖိသၣ်တဂၤဒုး ယဆိကမိၣ်ဒီးပှၤဟံးကွၢ်မ့ၢ်တအိၣ်ဘၣ်နီၤ, ပမ့ၢ်လဲၤတၢ်ဝံၤယါန့ၣ်ဒီး ပှၤဝဲကဲလီၤလၢ ပှၤကူပှၤကညီဒီးခဲကိာ်ဒီးကကဲထီၣ်က့ၤလၢ ပတၢ်ဒဲးတူတၢ်ဒဲးဘးဒီး ပမ့ၢ်ဟးပာ်ယါန့ၣ်ဒုးတပ့ၢ်ဘၣ်ဒီး တထံၣ်ညါန့ၣ်ဒ်သိးလၢ ဖံသးပှၢ်လၢ ဝဲဒုးအိၣ်ဖျဲၣ်ဝဲဒၣ်ပှၤဖိတဂၤန့ၣ်နီၤ. ဖံသးပှၢ်လၢ ဝဲဒုးအိၣ်ဖျဲၣ်ဝဲဒၣ်ပှၤဖိတဂၤန့ၣ် ဒီးဝဲကွၢ်လီၤဝဲဒၣ်န့ၣ်ဒီး ဝဲသူၣ်ကညီၤဘၣ်ဝဲဒၣ်ယဲ ဒီးဝဲသးကညီၤဘၣ်ဝဲဒၣ်ယဲ. ဝဲတဲဒၣ်လၢ နတဲဖိဒိၣ်တဝီသးပှၢ်န့ၣ် ဝဲတဲဝဲဒၣ်ဖိဒိၣ်တဝီသးပှၢ်န့ၣ် ကဲ ဖိဒိၣ်, မ့တမံၤမ့တမံၤဒီး ဘၣ်ဃးလၢ ဖိသၣ်တဂၤဒီး တဲဝဲသးကဟ့ၣ်ကွၢ်က့ၤထံၣ်. တထံၣ်ညါန့ၣ်ဒီး တဝီသးပှၢ်န့ၣ် ဝဲတဲဒၣ်လၢ နတဲမုၢ်ဂၤသးပှၢ်တဂၤန့ၣ် ဝဲတဲဝဲဒၣ်မုၢ်ဂၤသးပှၢ်တဂၤန့ၣ် အအံၤ တဲဝဲမုၢ်ဂၤဧၢ, နမ့ၢ်ဟ့ၣ်ကွၢ်လၢ ဖိသၣ်တဂၤဒီး နမ့ၢ်ဟ့ၣ်ကွၢ်သးလၢဖိသၣ်တဂၤအံၤ ဒီးဘၣ်ဃးလၢနၤတဂၤဒုးနီၤ, နအိၣ်လၢဒူပူၤတဝီပူၤဒုးတန့ၢ်လၢၤဘၣ်, ဒီးနကဘၣ်ဟးထီၣ်က့ၤလၢ နတဲတဝီချၢလီၤ. ဖိသၣ်တဂၤအံၤနီၤ ခီဖျိလၢအကၠိဆူၣ်ကလၤဆူၣ်န့ၣ် အခိၣ်ဃိန့ၣ်ဒီး နအိၣ်ဖဲတဝီပူၤဒုးတန့ၢ်လၢၤဘၣ်. အတလိၣ်ဘၣ်, ယအိၣ်မ့ၢ်တန့ၢ်ဘၣ်သ့ၣ်ဒီး ယမ့ၢ်ဘၣ်ဟးအိၣ်လၢတၢ်ချၢနီၤ ယကဟးအိၣ်ဒၣ်ဝဲ. တထံၣ်ညါန့ၣ်လၢ မုၢ်ဆ့ၣ်ထီၣ်ဒီတဂီၤနီၤ, မုၢ်ဆ့ၣ်ထီၣ်ဒီတဂီၤန့ၣ် ဖံသးပှၢ်န့ၣ်ဒီး ဝဲဘိၣ်ထီၣ်စၢၤထီၣ်ဒီးအတၢ်ဘိၣ်ဒီးအတၢ်စၢၤဒီး ဝဲပုၢ်ထီၣ်ဝဲဒၣ်လၢ နတဲအလံၤမုၣ်ဖိတဂၤန့ၣ်နီၤ. ဝဲပုၢ်ထီၣ်ဝဲဒၣ်လၢအလံၤမုၣ်ဖိတဂၤန့ၣ် တဘျီညါန့ၣ်နီၤ, အဝဲဟးထီၣ်ကွံာ်ဒၣ်လၢ နတဲတဝီတဖျၢၣ်န့ၣ်အချၢန့ၣ်, ဝဲဟးထီၣ်ကွံာ်ဝဲဒၣ်ဖဲတဝီတဖျၢၣ်န့ၣ်အချၢဒီး ဝဲလဲၤအိၣ်ဒၣ်လၢ နတဲပှၢ်ဖိတဘ့ၣ်န့ၣ်အပူၤန့ၣ်, ဝဲလဲၤအိၣ်ဝဲဒၣ်လၢပှၢ်ဖိတဘ့ၣ်န့ၣ်အပူၤဒီး ဝဲအိၣ်ဒၣ်နတဲဒီဖံလံၤမ့ၢ်ခံဂၤ အိၣ်ဝဲဒၣ်ဒီဖံလံၤခံဂၤန့ၣ် ဒီးဘၣ်ဃးလၢဖိသၣ်တဂၤန့ၣ် ဖံသးပှၢ်တဂၤန့ၣ်ဒီး ပှၤဘၣ်ကွၢ်ဝဲဒၣ်န့ၣ် ဒီးဘၣ်ဟးဃုန့ၢ်ဝဲဒၣ်လၢနတဲ ဒ်သိးလၢတၢ်သူတၢ်သၣ်သ့ၣ်သူဝါသၣ်သ့ၣ်တဖၣ်န့ၣ်ဒီး ဟးက့ၤဘံးန့ၢ်ဝဲဒၣ်လၢနတဲအထံန့ၣ်ဒီးဒုးအီၣ်ဝဲဒၣ်ယါန့ၣ်နီၤ. ဘၣ်ဃးလၢဖိသၣ်ဖိတဂၤန့ၣ် ဒီးဖံသးပှၢ်န့ၣ်ဒီး ယုၢ်န့ၢ်ဝဲဒၣ်မံၤလၢ နတဲဖိၣ်ဃဲမုၣ်နီၢ်လီၤလးနီၤ, ဖိၣ်ဃဲမုၣ်နီၢ်လီၤလး. ပှၢ်တထံၣ်ညါန့ၣ် ဖံသးပှၢ်န့ၣ် ကွၢ်ဒၣ်ဖဲန့ၣ် ဒီးတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ် အတၢ်ဒိၣ်ထီၣ်ဒီးနတဲတနံၣ်တစဲး တနံၣ်တစဲးယဲ တထံၣ်ညါန့ၣ်ဒီး အတၢ်န့ၣ် ကအိၣ်ညီလၢ နတဲ 7 နံၣ်အ 8 နံၣ်ဧါလံ. 7 နံၣ်အ 8 နံၣ်ဧါန့ၣ် ဒီးဝဲဖံးစၢၤဝဲမၤစၢၤအဖံဒၣ်ဖဲနတဲစုထံးခီၣ်ထံးဒုးသ့လံနၤနီၤ. ဘၣ်ဃးလၢနတဲဒ့ၣ်စၢၤအဖံထံနီၤ, ဃုအီၣ်ဂၤအဖံသ့ၣ်မုၣ်န့ၣ် ဒီးဖိၣ်ဃဲမုၣ်နီၢ်လီၤလးန့ၣ်ဒုး အဝဲမၤဒၣ်ယါန့ၣ် ပှၢ်တထံၣ်ညါန့ၣ် ဒ်သိးလၢနတဲ ပှၤဒူပှၤတဝီလၢအဃၣ်ဃၢၤနီၤ, ပှၤဒူပှၤတဝီလၢအဃၣ်ဃၢၤန့ၣ် အိၣ်ဒီးဝဲဒၣ်ဒီး ကၠီပာ်ခူကၠီပာ်ဝ့ၢ်အိၣ်ဒီးတဖျၢၣ်ဒီးယဲနီၤ. ကၠီပာ်ခူကၠီပာ်ဝ့ၢ်တဖျၢၣ်န့ၣ် လီၤဘီလီၤမုၢ်, ဘၣ်ဃးလၢပျဲၢ်ဖိဘီၣ်ဖိန့ၣ်ဒုးနီၤ နတဘၣ်လိၣ်တဲလၢၤဘၣ်နီၤ. ပျဲၢ်ဖိဘီၣ်ဖိန့ၣ် အိၣ်ညီနတဲဒီဒူၣ်ဒီထၢလီၤ. ဒ်သိးလၢနတဲကစီၤပၤတဟီန့ၣ် ဒီးအိၣ်ဒီးဝဲဒၣ်ဒီးနတဲဒီး အဖိခွါဖိန့ၣ်တဂၤယဲနီၤ. အဖိခွါဖိန့ၣ်တဂၤန့ၣ် မ့ၢ်ပှၤတဂၤလၢသူၣ်အၢသးအၢနီၤ, မ့ၢ်ပှၤတဂၤလၢနီၤ မၤနၢၤအီၣ်ဝဲဒၣ်လၢအပၢ်ပျဲၢ်ဖိဘီၣ်ဖိ, အပၢ်ပျဲၢ်ဖိဘီၣ်ဖိန့ၣ် ဒီးတၢ်တဲအီၤမ့ၢ်တဘၣ်ဘၣ်ဒီးမ့ၢ်တဝၢ်နၢ်ပူၤဝဲန့ၣ် ဒီးအဝဲမၤဒၢမၤလီၤဝဲဒၣ်လီၤနီၤ. အပၢ်ပျဲၢ်ဖိဘီၣ်ဖိန့ၣ် ဒီးဘၣ်ပျံၤဘၣ်အီၣ် ဒီးဘၣ်ဖုးဘၣ်ဒိမးနီၤ တၢ်လၢနတဲ ကၠီၤပာ်ဖိခွါတဂၤန့ၣ်နီၤ ဝဲပာ်ဒိၣ်သးတပှၢ်လီၤနီၤ. ဘၣ်တနံၤန့ၣ်နီၤ အပၢ်န့ၣ်ဒီး ဝဲတဲဒၣ်လၢအပျဲၢ်တဂၤန့ၣ် ဝဲတဲဝဲဒၣ်အပျဲၢ်တဂၤန့ၣ် ကဲ ခါကန့ၣ်ဒီးတဲဝဲပျဲၢ်ဖိဘီၣ်ဖိ ဒီးနဟဲဝဲလၢယအိၣ်နီတဖျၢၣ်ဖိဝဲနၤ တဲဝဲ. အပျဲၢ်ဖိဘီၣ်ဖိန့ၣ်ဒီး အဝဲလဲၤဃီၤဝဲဒၣ်န့ၣ် အဝဲလဲၤလဲၤဒီး အဝဲလဲၤတုၤလၢနတဲကစီၤပၤဝဲန့ၣ်, အဝဲလဲၤတုၤဒၣ်လၢနတဲကစီၤပၤဝဲန့ၣ်ဒီး အဝဲတဲဒၣ်ကစီၤပၤန့ၣ် နဘၣ်ဒီးယတၢ်မနုၤလဲၣ်နၤ တဲဝဲ. ဒီးခါကန့ၣ်န့ၣ်နီၤ ယကမၢလီၤနၤ တဲဝဲ လဲၤမၤပျီန့ၢ်ဆိလၢ ဘၣ်ဃးလၢ ဒ်သိးလၢယသ့ၣ်တခိၣ်န့ၣ် အခီၣ်ထံးတထံၣ်ဝဲ, လဲၤမၤပျီန့ၢ်ဆိယၤဖဲန့ၣ်နီၤ. အၢဒီး မ့မ့ၢ်ကန့ၣ်ကန့ၣ်ယါနီၤ တထံၣ်ညါန့ၣ်ဒီး ဝဲလဲၤမၤပျီန့ၢ်ဝဲဒၣ်လၢ နတဲဒ်သိး ကစီၤပၤန့ၣ် အသ့ၣ်ခီၣ်ထံးဖဲန့ၣ်နီၤ. ဝဲလဲၤမၤပျီဝဲဒၣ်ဝံၤတဘျီညါန့ၣ်ဒီး ကစီၤပၤဖိခွါန့ၣ်ဒီး ဝဲဟဲလီၤလံ. ကစီၤပၤဖိခွါန့ၣ်ဟဲန့ၣ် ဝဲတဲဝဲဒၣ်န့ၣ် ဒီးကလဲၣ်နၤ တဲဝဲ, နၤဒီးဒုးယမၢနၤလၢအံၤဒီးနမၤလၢအံၤ. တမ့ၢ်ဘၣ် တဲဝဲဖိဒိၣ်နီၤ ဘၣ်ဃးလၢ တၢ်သ့ၣ်တဖၣ်ဒီးတၢ်ဖံးတၢ်မၤတခါန့ၣ် ဒီးနပၢ်မၢယၤ, ဒီးဆိကမိၣ်သးလၢ ယမၤတၢ်တလိၣ်ဒီး ယမၤမ့ၢ်ဝံၤမးဒီး တဲဝဲဒီး ယကလဲၤမၤန့ၢ်က့ၤနၤမး တဲဝဲ. အ့ဟ့ၣ်ဒီးနၤဒီးနတၢ်ပာ်ကူ တၢ်ပာ်ကဲဘၣ်အိၣ်လဲၣ်နၤ, တထံၣ်ညါန့ၣ် ဒီးဝဲမၤဒၢးမၤလီၤဝဲ ဝဲထိဝဲတဲာ်ဝဲနီၤ, ပှၤနီၤ တထံၣ်ညါန့ၣ် ဒုးမ့ၢ်ဘၣ်ဃးလၢ တဲ စီၤပၤပျဲၢ်ဖိဘီၣ်ဖိနၤဒီးနီၤ ခိၣ်မံခၣ်ဘဲလၢ တထံၣ်ညါနီၤန့ၣ် စီၤပၤပျဲၢ်လၢအဂၤသ့ၣ်တဖၣ်န့ၣ်ဒီး က့ၤတဲဘၣ်ဝဲဒၣ်န့ၣ် က့ၤတဲဘၣ်ဝဲဒၣ်နီၤ ပှၤအံၤ တဲဝဲကၢ်စီၤပၤဧၢ, နဖိခွါတဂၤအံၤ ဒီးမၤဒၢးဘၣ်ဃးလၢ နပျဲၢ်ဖိနဘီၣ်ဖိတဂၤဒီး ခိၣ်သွံၣ်လီၤခၣ်သွံၣ်လီၤ ခိၣ်တဲာ်ခၣ်တဲာ်လၢာ်လံတဲဝဲ, တဘျီညါန့ၣ် ဒီးအပၢ်န့ၣ်ဒီးကရီဟဲလီၤဝဲဒၣ်န့ၣ်, အပၢ်န့ၣ် ဝဲဟဲလီၤဒၣ်န့ၣ် ကဲဒီးဖိခွါ, နမၤဒၢးယၤလၢယပျဲၢ်ဖိယဘီၣ်ဖိဒီးတဘၢဘၢတဲဝဲ, ဒီးနမၤလီၤကၢ်လီၤနၤ ဒီးသ့ၣ်ညါ ပမၢအီၤတလိၣ်မၤတလိၣ်ဒီး, ဒီးတဲဝဲဘၣ်ဃးလၢတၢ်ဖံးတၢ်မၤသ့ၣ်တခါအံၤဒီးသးမၢအီၤတဲဝဲ, ဒီးနမၢအီၤသ့ၣ်ဒီးပမၢအီၤယဲတဲဝဲ, တထံၣ်ညါန့ၣ် ဒီဖိပၢ်ခံဂၤန့ၣ်ဒီးတဲအါလိာ်သးလံနီၤ, ကွၢ်နီၤ အပၢ်ကွၢ်န့ၣ်ဒီးအပၢ်သးပှၢ်လံနီၤ အပၢ်တဲအီၤကဲ, တၢ်တဘျီညါအံၤ ဒီးယဟ့ၣ်နၤဒီးအခွဲးဒၣ်, နမ့ၢ်မၤနၤလၢခံတဘျီန့ၣ်ဒီး ဘၣ်ဃးလၢနၤတဂၤဒီးနီၤ, ဘၣ်ဃးလၢနူတဖျၢၣ်အပူၤဒီး နအိၣ်ဒီးတန့ၢ်လၢၤဘၣ်, တလိၣ်ဘၣ်တဲဝဲ အိၣ်တန့ၢ်ဘၣ်သ့ၣ်ဒီးနီၤ, သးဝဲဒၣ်ဒီးတလိၣ်ဘၣ်, တထံၣ်ညါန့ၣ်ဝဲန့ၣ်နီၤ, ကစီၤပၤဖိခွါန့ၣ်ဒီး အဝဲတဲအါဒၣ်ဒီးအပၢ်လၢၤဘၣ်ဒီးနီၤ, ဒ်သိးလၢ တဲဖိဃဲမုၣ်အီၤန့ၣ် ဖိဃဲမုၣ်အီၤန့ၣ် ဒီးအဝဲအိၣ်ဝဲဒၣ်ဒီးအဖံဖဲန့ၣ်, အိၣ်ဝဲဒၣ်လၢ တဲပှၢ်ဖး လၢပှၢ်ဖိတဘ့ၣ်န့ၣ်အပူၤဒီး, အိၣ်ဝဲဒၣ်လၢပှၢ်ဖိတဘ့ၣ်န့ၣ်အပူၤန့ၣ်, ဒီးကက့ၤဟးလၢဒူပူၤသဝီပူၤဒီးနီၤ, အဖံဒုးတအဲၣ်ဘၣ်, အဖံတဲအီၤ အံၤတၢ်လံၤမုၣ်ဧၢ, ဘၣ်ဃးလၢဒူပူၤသဝီပူၤဒုးဒီး နက့ၤတန့ၢ်ဘၣ်, အဖံဒုးဖံစံၣ်ထီၣ်ဝံၤနၤလၢ ဖံ လၢနနီၢ်ဆံးခါလံ, နကက့ၤအိၣ်ဒၣ်က့ၤလၢသဝီပူၤဒီး ပှၤဒူဖိပှၤသဝီဖိဒုးတအဲၣ်ဘၣ်, ဒီးဖံဒီးနမ့ၢ်တအဲၣ်ဘၣ်န့ၣ် ဒီးတဲဝဲသးတက့ၤဘၣ်နီၤ, ဝဲအိၣ်ဒီးဝဲဒၣ်ဖဲန့ၣ်န့ၣ်ဒုးတယံာ်တမီၢ်န့ၣ်, ဖိဃဲမုၣ်န့ၣ် ဒီးဝဲမုၣ်ကနီၤလံ, တုၤလၢဝဲမုၣ်ကနီၤထီၣ်တဘျီညါန့ၣ်ဝံၤဒီး, ဒိၣ်ဒၣ်ပိာ်မုၣ်ဒုးနတဘၣ်လိၣ်တဲလၢၤယဲဘၣ်အီၤ, ဒိၣ်ဒၣ်ပိာ်မုၣ်ဒုးဒီး ဒိၣ်ဒၣ်ပိာ်မုၣ်ကနးယဲလီၤနီၤ, တုၤလၢမုၣ်ကနီၤထီၣ်တဘျီညါန့ၣ်ဝံၤဒီး, အဖံန့ၣ် ဒီးသးပှၢ်ထီၣ်ဖးဒိၣ်လံ, အဖံသးပှၢ်ထီၣ်ဖးဒိၣ်တဘျီညါန့ၣ် ဒီးဖံဒုးဖံးတၢ်မၤတၢ်ဒုးတကဲအါအါလၢၤဘၣ်, ဖံန့ၣ်ဒုးဖံးတၢ်မၤတၢ်တကဲအါလၢၤဘၣ်န့ၣ်, ဝဲတဲဒၣ်ဖံန့ၣ် ဖံဧၢ, ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်ဒုးနီၤ, တလိၣ်မၤလၢၤဘၣ်, ဒီးခါကန့ၣ်ဒီးယဒိးတုၤယခိၣ်ပှဲၤလံဒီးယမုၣ်ကနီၤလံ, ဒီးယကလုၢ်အီၣ်က့ၤနၤ, ဒီးယကအံးဆွဲယကကွၢ်ဆွဲက့ၤနၤနီၤ, ဘၣ်တဘျီန့ၣ်ဒီး ဝဲကးဒၣ်ဖံန့ၣ် ဒီးဖံဧၢ တဲဝဲတမ့ၢ်ဘၣ်, ယအဲၣ်ဒိးသ့ၣ်ညါလၢဘၣ်ဃးလၢတၢ်ဂ့ၢ်တၢ်ကျိၤတထံၣ်ဧါနၤတဲဝဲ, ဒီးဖံတဲအီၤဒီး နအဲၣ်ဒိးသ့ၣ်ညါမတၤဒုးတၢ်ဂ့ၢ်တၢ်ကျိၤလဲၣ်, ဒ်သိးလၢယမိၢ်ယပၢ်န့ၣ်မ့ၢ် တဲဝဲမ့ၢ်အတအိၣ်ဘၣ်န့ၣ် လၢကျဲဒ်လဲၣ်န့ၣ်ဒီး နတဲပျးယၤဒုးကသ့ဧါတဲဝဲ မ့ၢ်ဘၣ်ဃးလၢ နမိၢ်နပၢ်ဟီန့ၣ် ဒီးနမ့ၢ်အဲၣ်ဒိးသ့ၣ်ညါတပှၢ်တၢၢ်ဟီန့ၣ်ဒီး ဖံဒုးကတဲပျးနၤ တဘျီညါန့ၣ် ဒ်သိးလၢ နတဲ ဖံသးပှၢ်န့ၣ် တဲပျးဝဲလၢ ဘၣ်ဃးလၢ နတဲ အမိၢ်အပၢ်အဂ့ၢ်အကျိၤန့ၣ်နီၤ တဲပျးဝဲဒၣ်ဖဲန့ၣ်ဒုး နတဲ တဆီဘၣ်တဆီ တဆီဘၣ်တဆီနီၤ ပှၤတဲပျးဝဲဒၣ်ဝံၤလၢတဘျီညါန့ၣ်ဝဲန့ၣ် ဖိၣ်ဃဲမုၣ်နတဲနီၢ်လီၤလးန့ၣ် ဒီးတုၤလၢဝဲသ့ၣ်ညါဘၣ်က့ၤဝဲဒၣ် အမိၢ်အပၢ်ဂ့ၢ်တဘျီညါန့ၣ်ဝဲန့ၣ် ဒီးဝဲသူၣ်မုာ်ဝဲသးမုာ်နီၤ တၢ်ဘျုးဒိၣ်မးလီၤဖံတဲဝဲ ဂ့ၤလၢနဟံးဆွဲကွၢ်ဆွဲက့ၤယၤနီၤ ဝဲစံးဘျုးစံးဖှိၣ်ဒၣ်လၢ နတဲဖံတဂၤန့ၣ်ဒုးဒိၣ်မးနီၤ ပှၤနီၤ မ့ၢ်ဘၣ်ဃးလၢ နတဲ စီၤပၤဖိခွါနီၤ စီၤပၤဖိခွါန့ၣ်ဒုး ဝဲအိၣ်ဒီးဝဲဒၣ်ဖဲန့ၣ်ဒုးနီၤ ဝဲအိၣ်ဒီးဝဲဒၣ်ဖဲန့ၣ် တယံာ်တမီၢ်န့ၣ် ဒီးဝဲမၤထီၣ်မံမၤထီၣ်သါဒီးလံနီၤနီၤ အဝဲမၤအၢဒီးဝဲဒၣ်လၢ အပၢ်ပျဲၢ်ဖိဘီၣ်ဖိန့ၣ် အပၢ်ပျဲၢ်ဖိဘီၣ်ဖိတနီၤနီၤန့ၣ်ဒီး အိၣ်ဒၣ်လၢခူပူၤလၢဝ့ၢ်ပူၤမ့ၢ်တဘူၣ်လၢၤဘၣ်န့ၣ် ဒီးဘၣ်စံၣ်ဖျိးထီၣ်ကွံာ်ဝဲ ခီဖျိလၢဝဲတူၢ်ဝဲဒၣ်လၢစီၤပၤဖိခွါတဂၤန့ၣ်နီၤ အတၢ်မၤဒၢးမၤလီၤန့ၣ် ဒီးတူၢ်ဝဲဒၣ်တကဲလၢၤဘၣ်ဒီးနီၤ ပှၤပျဲၢ်ဖိဘီၣ်ဖိဒီးစံၣ်ဖျိးဒၣ်န့ၣ် တဲတဂၤဝံၤတဂၤ တဂၤဝံၤတဂၤနီၤ ပှၤအပၢ်ကွၢ်ဝဲဒၣ်ဖိခွါန့ၣ်ဒုး တဘၣ်လၢၤဘၣ်နီၤ ယဖိခွါတဂၤဒုး မ့ၢ်အိၣ်ဒံးဖဲလၢ နူၢ်ပူၤလၢပြၢ်ပူၤဒုးနီၤ ဝဲဒုး ပျဲၢ်ဖိဘီၣ်ဖိခဲကိာ်ဒုး စံၣ်ဖျိးလၢာ်လီၤတဲဝဲ ပှၤတဂၤဒုးတပ့ၢ်လၢၤဘၣ် ဘၣ်တနံၤန့ၣ် အပၢ်တဲအီၤ အယံၤ ခါကန့ၣ်ဒုးဖိခွါ ပၢ်ဒုးကတဲနၤလၢတဲာ်တဲာ်ဖျုဖျုလီၤနီၤ ပၢ်ဒုးကတဲနၤလၢမုၢ်နီၤလီၤ ဘၣ်ဃးလၢနၤတဂၤအံၤ ဒီး ဘူၣ်ထီၣ်ဒီးနတၢ်ဘိးနတၢ်စၢၤန့ၣ် ဘၣ်ဃးလၢနူၢ်ပူၤလၢပြၢ်ပူၤဒီးနီၤ တဘၣ်အိၣ်လၢၤဘၣ် ဒီးဟးထီၣ်ကွံာ်ဟ့ၣ်တဲဝဲ နအိၣ်ခဲကိာ်ဒီးနီၤ ပၢ်ပျဲၢ်ဖိပၢ်ဘီၣ်ဖိသ့ၣ်တဖၣ်ဒီးစံၣ်ဖျိးလီၤ နမၤဒၢးမၤလီၤ ဘၣ်ဃးလၢပၢ်ပျဲၢ်ဖိဒီးတနံၤတဂၤတနံၤတဂၤ နတၢ်ဒုးနမၤဒၢးညီကိးမုၢ်နံၤဒီးနတၢ် ထံၣ်ညါန့ၣ် ဝဲတဲဆၢဝဲဒၣ်အပၢ်န့ၣ်, ဝဲတဲဆၢဒၣ်အပၢ်န့ၣ် ဂ့ၤလံ တလိၣ်ဘၣ်, နမ့ၢ်တအဲၣ်လၢယအိၣ်လၢနခူပူၤနဝ့ၢ်ပူၤလၢၤဘၣ်န့ၣ်ဒီး ယတအိၣ်လၢၤဘၣ်, ယၤဒုးပိာ်ခွါလီၤ ပၢ်, ယသးတဆံးဘၣ်, ဒီးသုခံဂၤန့ၣ်ဒီး သုခံဂၤန့ၣ်ဒီး သုအိၣ်ဖဲခူပူၤဖဲဝ့ၢ်ပူၤန့ၣ် သုမ့ၢ်အီၣ်ဘၣ်လၢမုာ်မုာ်ခုၣ်ခုၣ်န့ၣ်ဘၣ်လံ, မ့ၢ်ဘၣ်ဃးလၢယၤတဂၤန့ၣ်ဒီး တဘၣ်လိာ်ကိၢ်တဘၣ်လိာ်ဂီၤဘၣ်နီၤ. တဘျီညါန့ၣ်ဒီး ဝဲဝံၤအီၣ်ဝဲဒၣ်ဒီးအတၢ်ဘိၣ်တဘိၣ်န့ၣ် ဒ်သိးလၢနတဲ ကစီၤပၤဖိခွါန့ၣ်နီၤ, ကစီၤပၤဖိခွါန့ၣ်ဒုးဝဲထွဲလီၤ. အဝဲထွဲထွဲပှၤတမ့ၢ်လၢဝဲဟးဘၣ်နတဲနီၤ, ဝဲဟးဘၣ်နီတဘျီနီၤ, ဝဲထွဲထွဲပှၤနုာ်လီၤပှၢ်ဖးဒိၣ်ပူၤန့ၣ် လီၤမၢ်ယါတသီခံသီနီၤ, ဒ်သိးလၢအမိၢ်ဒီးအပၢ်ခံဂၤန့ၣ်ဒီး အဖိန့ၣ်န့ၣ် ဝဲတဲဒၣ်သ့ၣ်န့ၣ်ဒုးနီၤ ဝဲအဲၣ်ဝဲဒၣ်လီၤ. ဝဲနီၣ်ဘၣ်ဒီးအဖိန့ၣ်ဒုး ပှၤအံၤ တၢ်ဒုးမ့ၢ်ယဖိခွါတၢ်ဒုး ဝဲလဲၤဝဲက့ၤဖဲလဲၣ်နီၤ, အမိၢ်န့ၣ်ဆိကမိၣ်ဒီး မ့ၢ်ဘၣ်ဃးလၢအပၢ်န့ၣ်ဒုး ဝဲတဲဒၣ်ဖိန့ၣ် ဝဲဆိကမိၣ်က့ၤဝဲဒၣ်ယဲတၢ်ဒုးမၤတဘၣ်ဘၣ်. တထံၣ်ညါန့ၣ်နီၤ အဖိခွါန့ၣ်ဒီး အဝဲဟးဟးဟးနီၤ, ဝဲဟးဝဲဒၣ်ဖဲန့ၣ်ဒုးထီၣ်ဘးညီလၢ နတဲဒီဒီနွံယဲ တုၤလၢထီၣ်ဘးညီလၢဒီဒီနွံတဘျီညါန့ၣ်နီၤ ဝဲဟးဟးဒီး ဝဲတိၢ်ဒီးဝဲဒၣ်လၢ နတဲဖုသးပှၢ်နီၤ, ဖုသးပှၢ်န့ၣ်တဂၤနီၤ တၢ်မံဖုအံၤသ့ၣ်ဒီး ဝဲတိၢ်ဒၣ်ဒီးဖုအံၤသ့ၣ်န့ၣ် ဒီးဖုအံၤသ့ၣ်ဒီးဝဲဆ့ၣ်နီၤအထိးဒၣ်လၢ နတဲလၢဖးဒိၣ်ခိၣ်န့ၣ်ဃဲနီၤ, ဝဲဆ့ၣ်နီၤအထိးဝဲဒၣ်ဖဲန့ၣ် မ့ၢ်ဘၣ်ဃးလၢစီၤပၤဖိခွါန့ၣ်ဟီဒီး ဘၣ်ဒီးဒုးတကျၢၤသးဒီးတၢ်ဘူၣ်ဒီးတၢ်ဘါဘၣ်, ပှၤတဂၤန့ၣ်ဒုး ထံၣ်ဖုအံၤသ့ၣ်ဒီးတသ့ၣ်ညါဘၣ် ထံၣ်သီခါဒီးတကျၢၤဘၣ်နီၤ, ဝဲထံၣ်ဝဲဒၣ်လၢဖုအံၤသ့ၣ်န့ၣ်ဒုး ဝဲဆ့ၣ်နီၤအထိးတဘျီညါန့ၣ်ဒီး ဝဲကိးဒၣ်န့ၣ် ဝ့ဖု ဝ့ဖုနီၤ, ပှၤ နတဲ ဖုအံၤသ့ၣ်န့ၣ် ဒီးတၢ်တကိးဆၢဘၣ် ဒီးအ့ၣ်ဟ့ဒီးကစီၤပၤဖိခွါန့ၣ်ဆိကမိၣ်ဒီးဝဲဒၣ် ဒီးတဲဝဲမ့ၢ်ပှၤတၢ်သးပှၢ်တၢ်ဒုးဒီး ကွၢ်လဲၣ်လိာ်ဒီးတကိးဆၢပှၤ မ့ၢ်အနူအၢနၢ်အၢဟီ ပှၤတထံၣ်ညါန့ၣ်နီၤ ပှၤစီၤပၤဖိခွါဒီးပှၤတကျ့ၤဒ့လဲၣ်နီၤ, ဝဲလဲၤဘူးထီၣ်ဘူးထီၣ်ဝဲကိးနၤဒီး တၢ်တကိးဆၢဘၣ်နီၤ, ပှၤတထံၣ်ညါန့ၣ် ဝဲလဲၤလီၤဒၣ်ဘူးဘူးလၢအခီၣ်ထံးန့ၣ်ဒီး ဝဲကိးပသူဒၣ်လၢအကလုၢ်ဖးဒိၣ်န့ၣ်နီၤ, ကိးပသူဒၣ် ဝ့ဖု ဝ့ဖု ပှၤတထံၣ်ညါနီၤန့ၣ် ဖုအံၤသ့ၣ်န့ၣ် ဒီးဝဲကၠီထီၣ်မဲာ်လံ ဒီးကၢ်လဲၣ်နၤတၢ်လံၤတဲဝဲ နၤရၤအံၤ ဒီးဖုအါထိးဒီး ဖုမၤလၢတၢ်ဂ့ၤတၢ်ဝါဆၢကတီၢ်ဒီး နဟဲမၤဖုယါဘၣ်လဲၣ်နၤ, ဒီးသ့ၣ်ညါဝဲလဲၣ်နၤဖု, ပကိးနၤဒီးအိၣ်ညီထံလၢအဆံလံတဲဝဲ, ပကိးနၤဒီးကိးဒီးတဲဝဲ ဒီးနတကိးဆၢပှၤဒီး, ဒီးဆိကမိၣ်လၢနၢ်တအၢဒီးတဲဝဲ, ဖုနၢ်တအၢဘၣ်တဲဝဲ, ဒီးနၤရၤဒီးနတၢ်ပာ်ကဲဒီးဖုတဘၣ်အိၣ်လဲၣ်နၤတဲဝဲ, ဖုဒီးဖုဟးမၤလၢဘၣ်ဃးလၢတၢ်ဂ့ၤတၢ်ဝါဒီးတဲဝဲ, တကျၢၤဘၣ်ဖုမၤလၢတၢ်ဂ့ၤတၢ်ဝါ ယၤဒုး ယတကျၢၤသးဒီးတၢ်ဂ့ၤဒီးတၢ်ဝါဘၣ်တဲဝဲ, ခါကန့ၣ်န့ၣ် ဒီးနကလဲၤန့ၣ်ကက့ၤဖဲလဲၣ်နၤတၢ်လံၤတဲဝဲ, သးတကျၢၤဘၣ်တဲနၤကွၢ်လၢသးကလဲၤဒ်နီၤ, ပှၤဖုအသ့ၣ်န့ၣ်တဲအီၤန့ၣ်နီၤ, ကဲ, နၤဒုးနီၤ နတၢ်ပာ်ကဲဒီးဖုတအိၣ်ဘၣ်ဒီးဖုဒုးနီၤ ကဘၣ်သိၣ်ကဘၣ်သီနၤနီတစဲးဖိဂၤဒီးနီၤ, ထံၣ်ညါန့ၣ်နီၤ မ့ၢ်ဘၣ်ဃးလၢနတဲစီၤပၤဖိခွါန့ၣ်ဒီး တဲထီၣ်ဒၣ်လၢနတဲဖုအသ့ၣ်န့ၣ်, ဒီးနကသိၣ်ယၤနကသီယၤလၢမတၤဒုလဲၣ်နၤတဲဝဲ, နၤန့ၣ်နကသိၣ်ယၤတဲဝဲ နသးပှၢ် ခိၣ်ဝါလၢလံ, ကၠိဖိလၢယကသိၣ်ဆိနၤဟီတဲဝဲ, တထံၣ်ညါန့ၣ် ဖုသ့ၣ်ကနၣ်ဒၣ်ဒီးဖိသၣ်တဂၤအံၤ ဒီးကဘၣ်ဟ့ၣ်အီၤလၢ ဘၣ်ဃးလၢတၢ်ဒဲးဘးအဘူးလဲၣ်နီတစဲးဖိနီၤ, ဖိသၣ်တဂၤဒီးတၢ်ပာ်ကဲမိၢ်တအိၣ်ဘၣ် ဒီးတၢ်ပာ်ကဲပၢ်တအိၣ်ဘၣ်, ဘၣ်ဃးလၢတၢ်ပာ်ကဲလၢပှၤသူၣ်က့သးပှၢ်ဒုးတအိၣ်ဘၣ်နီၤ, ဝဲထုးထီၣ်ဝဲဒၣ်လၢအနီၣ်ထိးဘိန့ၣ် ဝဲထုးထီၣ်ဝဲဒၣ်လၢအနီၣ်ထိးဘိန့ၣ်, တထံၣ်ညါန့ၣ် ကစီၤပၤဖိခွါန့ၣ် တၢ်တဲအီၤ, အါ နဘၣ်ဒီးနီၣ်ထိးဘိဘိကျိးဝဲလဲၣ်တဲဝဲ, သးဘီကၤခံကုာ်သၢကုာ်ဒီးသးတဂ့ၤန့ၣ်လဲၣ်တဲဝဲ, တထံၣ်ညါန့ၣ် ဖုအသ့ၣ်ထုးထီၣ်န့ၣ် ရိးဝဲဒၣ်ဒီးတၢ်အူတၢ်ပီန့ၣ်ဒုးနတဲလၢမူမူနီၢ်နီၢ်ယဲလီၤနီၤ, မၤဝဲဒၣ်ဒီးတၢ်အူတၢ်ပီလၢမူနီၢ်နီၢ်ဝံၤတဘျီညါန့ၣ်ဒီး အဝဲတီၢ်လီၤလိၤလိၤ နတဲကစီၤပၤဖိခွါခိၣ်သၣ်ဃံန့ၣ် ဝဲတီၢ်လီၤလိၤလိၤလၢကစီၤပၤဖိခွါခိၣ်သၣ်ဃံတထံၣ်ညါန့ၣ်ဒုးနီၤ, ကစီၤပၤဖိခွါန့ၣ် တဘျီညါန့ၣ်ဒုးနီၤ, ဝဲကဲထီၣ်ဝဲဒၣ်လၢ တဲဒ့ၣ်ဖိတဘ့ၣ်နီၤ, ဝဲကဲထီၣ်ဝဲဒၣ်လၢဒ့ၣ်ဖိတဘ့ၣ်န့ၣ်ဒုးနီၤ, ပှၤတထံၣ်ညါန့ၣ်ဒုး ဖုအသ့ၣ်န့ၣ်ဒီးတၢ်တဲအီၤဒ်နီၤ, တၢ်ဆိၣ်ဃီဒ် ကဲ နကဲထီၣ်လၢဒ့ၣ်တဂ့ၤနီၤ, ဘၣ်ဃးလၢပှၤကညီနီၤ မုၢ်ဆ့ၣ်မုၢ်ဂီၤနီၤ, ပှၤမုၢ်လ့ၤမုၢ်ပှၢ်သ့ၣ်တဖၣ်န့ၣ်ဒုးနီၤ ကဝဲၢ်နၤမ့ၢ်န့ၢ်ဒီးဖီၣ်နၤမ့ၢ်ချုးဒုးကအီၣ်နၤလီၤနီၤ. ဒ်သိးလၢပှၤပိာ်မုၣ်လၢစီစီဆှံဆှံသ့ၣ်တဖၣ်န့ၣ်ဒုးနီၤ ဖီၣ်နၤမ့ၢ်န့ၢ်န့ၣ် ဒီးအဝဲန့ၣ်ဒုးနဘူၣ်ဂ့ၤနကၢ်ဂ့ၤလီၤ. ဒီးနကကဲထီၣ်က့ၤလၢ ဘၣ်ဃးလၢပှၤကူပှၤကညီလီၤ. တုၤလၢဖုအ့သ့းန့ၣ်ဒီးဆိဃီၣ်ကၢန့ၢ်ဝံၤတဘျီညါန့ၣ်ဒုး ဖုအ့သ့းန့ၣ် ဒီးအဝဲဃၣ်ခိၣ်န့ၣ်ဒီးအဝဲဟးက့ၤဝဲဒၣ်လီၤ. ဖုအ့သ့းန့ၣ်ဒုးမ့ၢ်လဲၤက့ၤဖဲလဲၣ်တပၤ လဲၤက့ၤဖဲလဲၣ်တပၤလဲၣ်ဒုးနီၤ ပှၤတသ့ၣ်ညါဝဲဒၣ်နီတဂၤဘၣ်နီၤ. ဖုအ့သ့းဒုးလီၤမၢ်ပ့ၤ မ့ၢ်ဘၣ်ဃးလၢနတဲ စီၤပၤဖိခွါန့ၣ်ဟီဒီး အဝဲကဲထီၣ်က့ၤဒၣ်လၢနတဲဒ့ၣ်တဘ့ၣ်န့ၣ် အဝဲကဲထီၣ်က့ၤလၢဒ့ၣ်တဘ့ၣ်န့ၣ်ဝဲန့ၣ် အဝဲဟးဖှူဒၣ်ယါန့ၣ်နီၤ. အဝဲဟးဖှူဟးဖှူနီၤ ပှၤအံၤ ကစၢ်ဒုးဘၣ်ပျံၤတၢ်ဘၣ်ဖုးဒီးယဲ မ့ၢ်ဘၣ်ဃးလၢ ပှၤဟဲဃုအီၣ်ဒ့ၣ်ဖိညၣ်ဖိနီၤ လၢထံဖိကျိပူၤတဘျီဘျီန့ၣ်ဒုး ကစၢ်န့ၣ် ဘၣ်ဟးစံၣ်အိၣ်ခိးသူ ဘၣ်ဟးစံၣ်အိၣ်ခိးလဲၤဝဲဒၣ်နီၤ. မ့ၢ်တစံၣ်အိၣ်ခိးသူခိးလဲၤဘၣ်ဒုး ဝဲန့ၣ်ဒုးနတဘၣ်လိၣ်တဲလၢၤဘၣ်. ဝဲကဲထီၣ်ဝဲဒၣ်လၢနတဲပှၤကညီဆၣ်လံနီၤ. ပှၤနီၤ တထံၣ်ညါန့ၣ် ဒ့ၣ်ဖိတဘ့ၣ်န့ၣ်ဒုး ဝဲတယာ်လီၤသးဒုးဘၣ်လံ. ဝဲတယာ်လီၤသးဒုးဘၣ်လံ, သးဒုးဘၣ်ဒီး ခါကန့ၣ်ဒုး သးကဘၣ်မၤက့ၤလၢ ဘၣ်ဃးလၢတၢ်ဂ့ၤလၢတၢ်ဝါလီၤနီၤ. သးမ့ၢ်အိၣ်မူဒံးလၢ အၢအၢသီသီယါနီၤ သးကကဲလၢဒ့ၣ်ဒုးလီၤစိၤလီၤထီလီၤ. တထံၣ်ညါဝဲနီၤ ဝဲပျံၤဒၣ်ဝဲဖုးဒၣ်နီၤ. ပှၤမ့ၢ်ဟးဃုအီၣ်ဟးဃးအီၣ်တဘျီဘျီန့ၣ်ဒီး ဝဲဟးစံၣ်အိၣ်ခိးသူစံၣ်အိၣ်ခိးလဲၤနီၤ ပှဲၤဝဲန့ၣ်ဒုး ကစၢ်ဒုးနီၤ မၤတသ့မၤတဘၣ်လၢၤဘၣ်. ဒ်သိးလၢနတဲ ဖိၣ်ဃဲမုၣ်နီၢ်လီၤလးဟီန့ၣ်နီၤ, ဖိၣ်ဃဲမုၣ်နီၢ်လီၤလးန့ၣ် ဘၣ်တနံၤန့ၣ်ဒီး ဝဲတဲဝဲဒၣ်အဖံန့ၣ် ဖံဧၢ, တဲဝဲတၢ်တနံၤညါဒီး ယအိၣ်ယၤဒီးတၢ်ကၢတၢ်ကျူယသးဒိၣ်လဲၣ်နၤ တဲဝဲ, ဒီးဆိကမိၣ်သးလၢ ယကလဲၤဟးညီလၢ ဘၣ်ဃးလၢနတဲထံဖိကျိပူၤနီတဖျၢၣ်ဖိ, ဒီးယကလဲၤဃုအီၣ်ညီလၢ ဒ့ၣ်ဖိဧါညၣ်ဖိဧါ ဒီးဝဲယကလဲၤဃုအီၣ်ဒီးတၢ်ဒိးဒီးတၢ်လၤနီတစဲးဖိတမှဲးဖိ, ဒီးဖံတဲအီၤဒီးတၢ်လံၤမုၣ် ဒီးနမ့ၢ်အဲၣ်ဒိးလဲၤလဲၤယၤ, ဒီးဘၣ်ဃးလၢဒူပူၤသဝီပူၤန့ၣ် ဒုးက့ၤတဂ့ၤအီၤ တဲဝဲ, နမ့ၢ်က့ၤန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီးကလူၤတီၢ်နၤ, ဒီးကလူၤမၤအၢမၤသီနၤ တဲဝဲ. မ့ၢ်ဘၣ်ဃးလၢဒူပူၤသဝီပူၤန့ၣ်ဒုးနီၤ လ့ၤတက့ၤ တဲဝဲ သးတက့ၤဘၣ်, ဒီးသးတက့ၤဘၣ် တဲဝဲ. နမ့ၢ်တက့ၤဘၣ်ဒုးဂ့ၤလံ. တဘျီညါန့ၣ်ဒီး ဝဲဝံထီၣ်ဝဲဒၣ်ဒီးအကုတဖျၢၣ်န့ၣ်, ဝဲဝံထီၣ်ဝဲဒၣ်ဒီးအကုတဖျၢၣ်န့ၣ်ဝဲန့ၣ် ဒီးဝဲဟးဃုအီၣ်ဝဲဒၣ်လၢ ဘၣ်ဃးလၢတဲတၢ်ဒိးလၢတၢ်လၣ်န့ၣ်နီၤ. ဝဲဟးဃုအီၣ်ဘၣ်ဃးလၢတၢ်ဒိးလၢတၢ်လၣ်ဝံၤတဘျီညါန့ၣ် ဝဲဟးဒဲးအီၣ်ဝဲဒၣ်တၢ်ဒိးလၢနတဲထံဖိကျိပူၤန့ၣ်, ဝဲဟးဒဲးအီၣ်ဝဲဒၣ်လၢထံဖိကျိပူၤဝံၤတဘျီညါန့ၣ် ဒီးဝဲဟးဃုအီၣ်ဒီး ဒ့ၣ်ဖိဒီးညၣ်ဖိနတဲပှၤတစဲးဖိတမှဲးဖိယဲ, ဝဲန့ၢ်အီၤဒုးတမ့ၢ်လၢအါယဲဘၣ် န့ၢ်အီၤဝဲဒၣ်တဘိဖိခံဘိဖိနီၤ. ဘၣ်ဃးလၢနတဲစီၤပၤဖိခွါနီၤလၢအကဲထီၣ်ဒ့ၣ်တဂၤန့ၣ်ဟီဒုးနီၤ, ပှၤဝဲထံၣ်ဝဲဒၣ်ယဲနီၤ, ဝဲထံၣ်ဝဲဒၣ်န့ၣ် တၢ်ဒုးနီၤ ပှၤ ယမ့ၢ်ဒုးဖီၣ်လီၤယသးဒုးခဲဂီၤန့ၣ် ပှၤမ့ၢ်ဘၣ်လၢ ဒီးလၢမ့ၢ်အိၣ်ဒီးအဖိဒီးအဝၤဒုးဝဲဒုးတပ့ၢ်ဘၣ်နီၤ. အခိၣ်ဃိန့ၣ်ဒုးဝဲဒုးဖီၣ်လီၤသးဒုးတဘူၣ်ဘၣ်. ဝဲဒုးဖီၣ်လီၤသးတဘူၣ်ဘၣ်ဝံၤတဘျီညါန့ၣ်ဒုး ဒ်သိးလၢနတဲဖိၣ်ဃဲမုၣ်နီၢ်လီၤလးန့ၣ် ဝဲလဲၤဃုအီၣ်တၢ်ဝံၤနီၤ ဝဲဟးက့ၤဒၣ်လၢ နတဲလၢအဖံအိၣ်လၢအဒဲန့ၣ်နီၤ. ဝဲဟးက့ၤတုၤလၢအဖံအိၣ်လၢအဒဲတဘျီညါန့ၣ်ဝဲန့ၣ် ဝဲဟးက့ၤတုၤအီၤဒုး ဝဲမၤအီၣ်မၤအီဝဲဒၣ်လၢအဖံန့ၣ်ဒုး တၢ်အီၣ်တၢ်အီန့ၣ်နီၤ တ့အီၣ်ဝဲဒၣ်လၢတဲလၢမုၢ်မုၢ်နီၢ်နီၢ်ယဲလီၤ. ဖီအီၣ်တ့အီၣ်ဝံၤဝဲဒၣ်ဝံၤတဘျီညါန့ၣ်ဝဲဒုး ဒီးဖံလံၤခံဂၤန့ၣ်ဒီး အဝဲအီၣ်တကိးမ့ၤဝဲအီၣ်တကိးထံဖဲန့ၣ် တုၤလၢအီၣ်တကိးမ့ၤအီၣ်တကိးထံဝံၤတဘျီညါန့ၣ်ဝဲဒီး ပှၤဒီးဖံလံၤခံဂၤန့ၣ်ဒီး အဝဲမံနီၤ, ဝဲမံမံလၢမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲမုၣ်န့ၣ်ဒုးနီၤ ဒ်သိးလၢ အတၢ်ဖံးတၢ်မၤအိၣ်အသိးန့ၣ်ဒုးနီၤ အဝဲမၤလီၤနီၤ. အဝဲမၤန့ၣ် ဟးဃုပာ်အီၣ်သ့မုၢ်ဃိဝါနီၤ, လဲၤလၢပှၢ်ခိၣ်လၢပှၢ်ပူၤမၤတၢ်ယၤန့ၣ် ဒီးဒ့ဒီးထံဒ့ဒီးနိနီၤ, တုၤလၢဝဲမၤတၢ်ဖံးတၢ်မၤသ့ၣ်တဖၣ်န့ၣ်ဝံၤလၢာ်ဒီးဒုးနီၤ, ပှၤတဲဝဲဖံ ဒီးယအိၣ်ကၢ်ဒုးနီၤ တၢ်ကၢၣ်တၢ်ကျူယသးဒုးတပှၢ်တၢၢ်လဲၣ်တဲဝဲ, ဒီးတၢ်ယကဘၣ်လဲၤဃုအီၣ်ဒီးတၢ်ဒိးတၢ်လၣ်နီတဖျၢၣ်ဖိဂၤဒီး, ဒီးဖံတဲအီၤဒီးလိၣ်ဝဲလဲၤနၤတၢ်လံၤမုၣ် ဒီးနလဲၤမ့ၢ်မုာ်ဒီးလဲၤနီၤ, တထံၣ်ညါန့ၣ်ဝဲန့ၣ် ဒီးဝဲဝံထီၣ်ဒီးအကုဖိဒီးအသ့ဖိတဘ့ၣ်, အဝဲလဲၤထီၣ်ဝဲဒၣ်န့ၣ် အဝဲလဲၤလဲၤလဲၤဝဲန့ၣ် ဝဲလဲၤတုၤဝဲဒၣ်လၢ တဲထံကျိတဘိလီၢ်လီၢ်န့ၣ်နီၤ, ဝဲလဲၤတုၤဝဲဒၣ်လၢထံကျိတဘိလီၢ်လီၢ်န့ၣ် ဝဲဟးဒဲးအီၣ်ဝဲဒီးတၢ်ဒိးဒီးတၢ်လၣ်န့ၣ်, အဝဲဟးဃုအီၣ်ဒီးဆွဲၣ်ဖိဒီးတဒီဖိဒ့ၣ်ဖိဒီးညၣ်ဖိနီၤ, ပှၤစီၤပၤဖိခွါန့ၣ်ဒီး ကံအိၣ်ခိးသူၣ်န့ၣ်ဒီးထံၣ်အီၤဒီးလံဧါ, အ့ဟ့ဒီးပှၤပိာ်မုၣ်တဂၤဒီး ဟဲဃုအီၣ်ညီတၢ်ဒိးတၢ်လၢ်ဖဲဒုးကိးမုၢ်နံၤကိးမုၢ်နံၤလၢ်, တၢ်ဒုးမ့ၢ်တမံၤမ့ၢ်တမံၤန့ၣ် ဒီးယကဘၣ်ဒုးဖီၣ်လီၤအသးတထံၣ်ယၤဒီးနီၤ, ဒီးစီၤပၤဖိခွါန့ၣ် ကွၢ်လၢနီၤ တလီၤတိၢ်တလီၤဆီလၢၤဘၣ်, မ့ၢ်သံဒီးမ့ၢ်ဝံၤလီၤ, မ့ၢ်ကတၢၢ်က့ၤလၢပှၤကညီလၢသီတဃၣ်မးမုာ်ဒၣ်ဟီ, တၢ်ခဲလၢာ်န့ၣ်ဒီး သးကတူၢ်သံလီၤက့ၤသးသးလီၤ. တဘျီညါန့ၣ်ဒီး ဝဲလဲၤဖူဒၣ်လၢ တဲဖိၣ်ဃဲမုၣ်နီၢ်လီၤလးအိၣ်န့ၣ်, ဝဲလဲၤဖူဒၣ်လၢဖိၣ်ဃဲမုၣ်နီၢ်လီၤလးအိၣ်န့ၣ်ဝဲန့ၣ် ဒီးဖိၣ်ဃဲမုၣ်နီၢ်လီၤလးန့ၣ် ထံၣ်ဒီးအ့ဒီးဒ့ၣ်တဘ့ၣ်န့ၣ်နီၤ, ဖျါလီၤတိၢ်ဖျါလီၤဆီဒိၣ်လဲၣ်နၤ, ဒ့ၣ်ကဒီးဘၣ်ထံၣ်ဘၣ်နီတဘျီလဲၣ်နၤ တၢ်ဒုး, တထံၣ်ညါန့ၣ် ဖိၣ်ဃဲမုၣ်နီၢ်လီၤလးန့ၣ် ဒီးဝဲကွၢ်တၢ်ဒုးလီၤတိၢ်လီၤဆီယဒ့ၣ်တဘ့ၣ်နီၤ, တဘျီညါန့ၣ်ဒီး ဝဲဖီၣ်လီၤဝဲဒၣ်တထံၣ်ဃီလီၤ. လၢဝဲဖီၣ်လီၤဝဲဒၣ်တထံၣ်ညါန့ၣ်နီၤ ဒ့ၣ်တဘ့ၣ်န့ၣ် အသးကပြၢဝဲန့ၣ်, ဖိၣ်ဃဲမုၣ်နီၢ်လီၤလးန့ၣ် ဒီးဝဲကူၣ်အီၤထီခိၣ်ညါပူၤနီၤ, ဝဲကူၣ်အီၤထီခိၣ်တဘျီညါန့ၣ်နီၤ ပှၤနီၤ မ့ၢ်ဘၣ်ဃးလၢဒ့ၣ်တဘ့ၣ်န့ၣ်ဒီး ဝဲကဲထီၣ်ကဒါလၢ တဲစီၤပၤဖိခွါန့ၣ် ဒိတၢ်ဒုးဂ့ၤသံဝါဂီၢ်နီၤ, ဖိၣ်ဃဲမုၣ်နီၢ်လီၤလးန့ၣ် ကွၢ်ဃီၤဝဲဒၣ်, ဒီးတၢ်တမံၤညီလၢဒ့ၣ်မး, ကဲညီပှၤကညီဒီတဂၤညါဒီးတၢ်, ဒီးတဲဝဲတမ့ၢ်ဘၣ်အံၤ, အဒုးတဲဝဲခွါ, ဒီးနအိၣ်နကဲထီၣ်မးလၢဒ့ၣ်ဒီး မ့ၢ်နဘၣ်ဒီးယဲတၢ်မနုၤလဲၣ်, ပှၤအံၤ သးတဲတဘၣ်ယဲဘၣ်နီၤ သးတၢ်နီၤလၢအပူၤကွံာ်န့ၣ်ဒီး သးမၤတၢ်အၢတၢ်သီန့ၣ်အါတလၢ ဒီးခီဖျိလၢ သးတပာ်ကဲဘၣ်ဃးလၢသးမိၢ်သးပၢ်ယဲဘၣ်, ဒီးသးကတိၤဒုၣ်ဒွဲၣ်စံးအၢသးမိၢ်သးပၢ်, ဒီးလၢသးမၤဒၢးသးပျဲၢ်ဖိသးဘီၣ်ဖိနီၤ, အခိၣ်ဃိန့ၣ်ဒီးသးမိၢ်ဒီးသးပၢ်န့ၣ် ဝဲနီၢ်စံၣ်ထီၣ်ကွံာ်သးလၢဝ့ၢ်ချၢန့ၣ်ဒီး ဖဲလၢသးဟဲဆၢကတီၢ်န့ၣ် ဖဲလၢသးဟဲဆၢကတီၢ်န့ၣ်ဒီး သးဟဲတိၢ်ဒီးလၢ နတဲဖုအ့သ့တဂၤ, သးဟဲတိၢ်ဒီးလၢဖုအ့သ့ဒီးန့ၣ် ဒီးသးတပာ်ကဲယဲဘၣ်နီၤ, သးတပာ်ကဲဝဲန့ၣ် ဒီးသးကတိၤဒုၣ်ဒွဲၣ်စံးအၢအီၤဒီး ပှၤတထံၣ်ညါဒီးဝဲကွၢ်သးန့ၣ် ဒီးလီၤတိၢ်လီၤဆီန့ၣ်ဒီး အဝဲမၤကဲထီၣ်က့ၤသးလၢဒ့ၣ်တဘ့ၣ် ဝဲမၤကဲထီၣ်က့ၤသးလၢဒ့ၣ်တဘ့ၣ်န့ၣ် မ့မ့ၢ်ဒ်သိးလၢ ပှၤမုၢ်ပှၢ်မ့ၢ်ဃုအီၣ်မ့ၢ်ဃးအီၣ်ကဒံကဒါဒီး ဖီၣ်ယၤမ့ၢ်န့ၢ်ဒီး ဝဲဒိးကအီၣ်ယၤလီၤ. မ့မ့ၢ်လၢမုၣ်ကနီၤစံးစံးန့ၣ်ဒီး အခိၣ်ဃိန့ၣ်ဒီး ဖီၣ်ယၤမ့ၢ်န့ၢ်ဒီး ယကကဲထီၣ်က့ၤလၢပှၤကူပှၤကညီလီၤ တဲဝဲ. အခိၣ်ဃိန့ၣ်ဒီးတမ့ၢ်ဘၣ် တဲဝဲခွါမုၣ် နၤဒုးနီၤ မ့ၢ်နအိၣ်ဒီးနဖိဒီးနဝၤလံဧါ တဲဝဲ. မ့ၢ်ဘၣ်ဃးလၢယၤန့ၣ်ဒီး တဲဝဲ ယတအိၣ်ဒီးယဖိဒီးယဝၤဘၣ် တဲဝဲ. အခိၣ်ဃိန့ၣ်ဒီး သးဝဲဒၣ်န့ၣ်ဒီး သးကဲလၢမုၣ်ကနီၤဒီး စံးစံးလီၤ တဲဝဲဒီး သးဝဲဒၣ်န့ၣ်ဒီး သးဟဲအိၣ်ဒီးသးဖံန့ၣ်လၢပှၢ်ခိၣ်လၢပှၢ်ပူၤလီၤ. သးတအိၣ်လၢဒူပူၤသဝီပူၤဘၣ် ခီဖျိလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး အဝဲနီၢ်ဃ့ဝဲနီၢ်ဟးကွံာ်ပှၤ တဲဝဲ. ဒီးတဲဝဲတမ့ၢ်ဘၣ် အခါန့ၣ်ဒုးခွါမုၣ် ဒီးယမ့ၢ်က့ၤပျးနခံတမ့ၢ်ကသ့ယၤ တဲဝဲ. တၢ်တခါန့ၣ်ဒုးနီၤ ယတဲလီၤတံၢ်နၤတသ့ဒံးဘၣ် အကဲဒၣ်ခွါ ခဲကီးနီၤ ယကဘၣ်က့ၤကးဒံးလၢ ကဲဒၣ်လၢယဖံဒၣ် ယကးယဖံမ့ၢ်ဝံၤမးဒီး ယဖံန့ၣ်ဒီးမ့ၢ်အၢၣ်လီၤမ့ၢ်အီလီၤဝဲဒၣ်န့ၣ်ဒီး သးကဟဲလၢနအိၣ်လီၤ. ယဖံန့ၣ်ဒီးမ့ၢ်တအၢၣ်လီၤမ့ၢ်တအီလီၤဘၣ်ဒီးနီၤ ပှၤအံၤ လ့ၤတက့ၤဒုးနီၤ ယဟဲကိးနၤဒုးတဘူၣ်ဘၣ် တဲဝဲ. ဒီးမ့မ့ၢ်ကးန့ၣ်ဒုးကးန့ၣ်ယၤနီၤ တထံၣ်ညါန့ၣ် မ့ၢ်ဘၣ်ဃးလၢ ဖိၣ်ဃဲမုၣ်န့ၣ်ဟီန့ၣ်ဒီး အဝဲဟးက့ၤတၢ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖံအိၣ် တုၤလၢဝဲဟးက့ၤတုၤလၢအဖံအိၣ်တဘျီညါန့ၣ်ဒီး အဝဲဟးက့ၤတဲဝဲဒၣ်ဖံန့ၣ် အဝဲဟးက့ၤတဲဝဲဒၣ်ဖံန့ၣ် ဖံဧၢ, အဒုးနီၤပှၤ ယလဲၤဃုအီၣ်ယလဲၤဃးအီၣ်ဒုးန့ၢ်အီၣ်ဒုးတအါဘၣ် တဲဝဲ. ဒီးခါကန့ၣ်န့ၣ် ဒီးယကဖီကနၤလၢ ဘၣ်ဃးလၢမ့ၤဖိထံဖိလီၤ. တဘျီညါန့ၣ်ဒီး ဝဲဖီထီၣ်ဝဲဒၣ်လၢ နတဲမ့ၤဖိထံဖိန့ၣ် ဖီထီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ် တ့အီၣ်တ့အီဒီး အီၣ်တကိးဝဲဒၣ်ဒီဖံလံၤဝံၤတဘျီညါန့ၣ်ဝဲဒီး မ့ၢ်ဘၣ်ဃးလၢ ဖိၣ်ဃဲမုၣ်နီၢ်လီၤလးန့ၣ် ဖိၣ်ဃဲမုၣ်နီၢ်လီၤလးန့ၣ် ဒီးဝဲဘိၣ်ဒၣ်မ့ၤတဘိၣ်ဒီးတၢ်အီၣ်ဖိတစဲးဖိ ဝဲဘိၣ်ဒၣ်ဝံၤတဘျီညါန့ၣ် ဒီးအဖံကးဒီးတၢ်လံၤမုၣ် နဘိၣ်ထီၣ်ညီလၢမ့ၤတဘိၣ်ဖိဒီးတၢ်အီၣ်တစဲးဖိဒီး နကလဲၤကၠီၤဖဲလဲၣ်. အဒုးနီၤဖံဧၢ, ဒီးယကတဲနၤလိၤလိၤ ဒ်သိးလၢယလဲၤဃုအီၣ်ယလဲၤဃးအီၣ်မုၢ်ဆါန့ၣ်မ့ၢ်နီၤ, ယတိၢ်ညီလၢဒ့ၣ်ဖိတဘ့ၣ်တဲဝဲ. ယတိၢ်လၢဒ့ၣ်ဖိတဘ့ၣ်န့ၣ် ဒီးတုၤလၢယဖီၣ်ဝဲန့ၣ်ဒီး ဝဲကဲထီၣ်ညီလၢပှၤကညီတဂၤနီၤ. ဝဲကဲထီၣ်ပှၤကညီတဂၤန့ၣ် ဒီးတမ့ၢ်ပှၤကညီယိယိဘၣ်တဲဝဲ. ဝဲကဲထီၣ်လၢကၠီၤလိၣ်ဖိခွါကၠီၤပၤဖိခွါလီၤ. အဖံတဲအီၤန့ၣ် နကွၢ်လီၤတံၢ်ယၤခဲကီးဒုးဘၣ်ဒီးလၢ နတဲတၢ်ဝံတၢ်နါခဲကီးဒုးတၢ်လံၤမုၣ်ဧၢ. ဟးမၤကြီတ့ၢ်, ယဆိကမိၣ်ဒီးဒ်သိးလၢအကစၢ်တဲလီၤသးဒ်န့ၣ်ဒုး တမ့ၢ်လၢနတဲတၢ်ဝံတၢ်နါဘၣ် ဖံဧၢ, ပှၤန့ၣ်ဒုးကမ့ၢ်ဒၣ်လၢပှၤဂ့ၤပှၤဝါလီၤ. မ့မ့ၢ်လၢပှၤဂ့ၤပှၤဝါန့ၣ်ဒုး တဘၣ်တၢ်နီတမံၤဘၣ်နီၤ. တဘျီညါန့ၣ် အဝဲစံၣ်လီၤဝဲဒၣ်န့ၣ် အဝဲဟဲကၠီၤန့ၢ်ဝဲဒၣ်လၢမ့ၤတဘိနီၤ. ဝဲဟဲကၠီၤန့ၢ်ဝဲဒၣ်မ့ၤတဘိဒီး ဝဲဟဲဟဲဒီး ဝဲဟဲတုၤလၢနတဲကစီၤပၤဖိခွါအိၣ်န့ၣ်, ဝဲဟဲတုၤလၢကစီၤပၤဖိခွါအိၣ်တဘျီညါန့ၣ်ဒီး အအံၤ တဲဝဲခွါဧၢ, ယဟဲကၠီၤနၤလၢမ့ၤဘိတဘိဖိဒီးတၢ်အီၣ်ဖိတစဲးဖိတမှဲးဖိ, ဒီးခါကန့ၣ်ဒီးနအီၣ်ဆူၣ်ထီၣ်လၢ ဘၣ်ဃးလၢနဂံၢ်လၢနဘါနီၤ. ပှၤဒ်သိးလၢစီၤပၤဖိခွါန့ၣ်ဒုး တအီၣ်ဘၣ်မ့ၤဘၣ်ယံာ်ဧါန့ၣ် နအီၣ်ဝဲဒၣ်ဝံၣ်ဧါဒီး အဝဲအီၣ်မ့ၤအီထံဝံၤတဘျီညါန့ၣ်န့ၣ်နီၤ, ဘၣ်ဃးလၢစီၤပၤဖိခွါန့ၣ် တၢ်စးအီၤဒီးနက့ၤစးလၢ ဘၣ်ဃးလၢနဖံန့ၣ်ဒုးနီၤ မ့ၢ်ဝဲတဲနၤယါလဲၣ်. ယက့ၤစးလၢယဖံန့ၣ်ဒီး အဝဲအၢၣ်လီၤဝဲဒၣ် ဝဲအီလီၤဝဲဒၣ်မးဒီး မ့တမံၤမ့တမံၤန့ၣ်ဒုး နက့ၤပျးယခံဒုးသ့လံနီၤ. ဒီးမ့မ့ၢ်ကန့ၣ်အီၤန့ၣ် ဒီးသးကက့ၤပျးနခံ, ဝဲပျးထီၣ်ဝဲဒၣ်လၢနတဲဖိၣ်ဃဲမုၣ်နတဲ နီၢ်လီၤလးဟံၣ်န့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအဖံအိၣ်န့ၣ်, ဝဲဟးက့ၤတုၤလၢအဖံအိၣ်န့ၣ်ဒီး အဖံကွၢ်တၢ်ဒီး ဘၣ်ညီလၢစီၤပၤဖိခွါမုၢ်မုၢ်နီၢ်နီၢ်မး ပှၤဒၣ်ဒီး ဒ်သိးလၢအကစၢ်တဲလီၤသးအသိးဒုးနီၤ ကဘၣ်မ့ၢ်လၢစီၤပၤဖိခွါလီၤနီၤ. ဖံသးပှၢ်န့ၣ် ကးအီၤဒီးတၢ်လံၤဧၢ, ဒီးနအိၣ်အခီၣ်ထံး နအိၣ်အခီၣ်ဘိဖဲလဲၣ်နၤတဲဝဲ, သးအိၣ်အခီၣ်ထံးအခီၣ်ဘိန့ၣ်ဒုး သးအိၣ်ညီလၢ ဘၣ်ဃးလၢနတဲ သဝီတဖျၢၣ်န့ၣ်အပူၤမး, တမ့ၢ်သဝီဖဲတၢ်တဖျၢၣ်ဘၣ်, သဝီလၢအဂၤတဖျၢၣ်န့ၣ်မးတဲဝဲ, သးအိၣ်ဒၣ်လၢနတဲခူပူၤလၢဝ့ၢ်ပူၤန့ၣ်ဒီး သးဝဲဒၣ်န့ၣ်သးကဲလၢစီၤပၤဖိခွါမးတဲဝဲ, ဒီးနကဲလၢစီၤပၤဖိခွါညါဒီး နအိၣ်နဟးယါဘၣ်လဲၣ်နၤတဲဝဲ, တသ့ၣ်ညါဘၣ်နီၤ ခီဖျိလၢယမၤတၢ်အၢတၢ်သီ အါခိၣ်ဃိန့ၣ် ဒီးခါကန့ၣ်ဒီးတဲဝဲ, သးဒဲးတူၢ်သးဒဲးဘးဒီး သးကဲထီၣ်လၢဒ့ၣ်န့ၣ်ဒုး န့ၢ်တဘျုးနံၣ်ညါနီၤ, ဂ့ၤလၢတဲဝဲဒၣ်လၢနလံၤမုၣ်တၢ်ဒီး အဝဲမၤစၢၤက့ၤသး, အဝဲမၤစၢၤက့ၤသးအခိၣ်ဃိန့ၣ်ဒီး သးကဲထီၣ်ဘၣ်ဒံးလၢပှၤကူပှၤကညီဒံး, ဒီးသးအိၣ်န့ၣ်ဒုးနီၤ သးနီၣ်ဘၣ်ဒီးသးမိၢ်သးပၢ်ယ့တဲဝဲ, ဒီးဆိကမိၣ်သး သးကအိၣ်ဖဲနီၣ်တသီဖိခံသီဖိတဲဝဲ, သးကအိၣ်ဒီးနၤနီၣ်တသီဖိခံသီဖိဒီး သးမ့ၢ်ဘၣ်က့ၤလၢ သးမိၢ်သးပၢ်အိၣ်န့ၣ်ဒီး သးကက့ၤလီၤ. ဒီးမ့မ့ၢ်ကန့ၣ်ဒီးကန့ၣ်ယါ, တထံၣ်ညါန့ၣ်ဒုး စီၤပၤဖိခွါန့ၣ်ဒုး အဝဲအိၣ်ဒၣ်ဖဲန့ၣ် အဝဲအိၣ်အိၣ်ဝဲန့ၣ်နီၤ, တဘျီညါန့ၣ်ဒုး ဝဲနီၣ်ဘၣ်ဒၣ်အမိၢ်ပၢ်အံၤ, ဝဲအိၣ်ဒၣ်ဖဲန့ၣ်န့ၣ် တသီဖိခံသီဖိန့ၣ် ဝဲနီၣ်ဘၣ်အမိၢ်ပၢ်ဒီးပှၤ တၢ်ဒုးကဘၣ်က့ၤလီၤနီၤ. ဝဲတဲဒၣ်လၢ နတဲဖံသးပှၢ်န့ၣ် ဖံဧၢ, တဲဝဲခဲမုၢ်ဆ့ၣ်န့ၣ်ဒုး သးကဘၣ်က့ၤလၢ ဘၣ်ဃးလၢသးမိၢ်သးပၢ်အိၣ်လီၤ. ဒီးတထံၣ်ညါန့ၣ်ဒီး အဖံတဲအီၤဒီး နမ့ၢ်က့ၤတက့ၤဧါနီၤ. တဘျီညါန့ၣ်လၢ မုၢ်ဆ့ၣ်ထီၣ်ဒီတဂီၤ, မုၢ်ဆ့ၣ်ထီၣ်ဒီတဂီၤန့ၣ် စီၤပၤဖိခွါန့ၣ်ဒုးနီၤ, အဝဲတဲဒၣ်လၢ နတဲဖိၣ်ဃဲမုၣ်နီၢ်လီၤလးဒီးဖံသးပှၢ်န့ၣ် ဖံဧၢ, တဲဝဲခွါမုၣ်, ခါက့ၤန့ၣ်ဒုးသးကက့ၤလီၤ. တထံၣ်ညါန့ၣ်ဒီး ဝဲအီၣ်မ့ၤဝဲအီထံဝံၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, ဟးက့ၤဒၣ်ဖဲန့ၣ်ဒီး တယါတမီၢ်နီၤ ပမ့ၢ်တဲလၢ အဖုတကပၤန့ၣ်ဟီဒီး အဝဲဟးက့ၤတုၤလၢနတဲလၢအမိၢ်လၢအပၢ်အိၣ်န့ၣ်, တုၤလၢဝဲဟးက့ၤတုၤလၢအမိၢ်အပၢ်အိၣ်တဘျီညါန့ၣ်ဝဲဒီး အမိၢ်ဒီးအပၢ်န့ၣ်ဒီး တၢ်ထံၣ်ဒၣ်န့ၣ်ပှၤအံၤ တဲဝဲဒီးဖိခွါဧၢ, နဟးလီၤမၢ်တၢ်ဒုးတဘျုးနံၣ်တဘျုးလါလံ, ဒီးဆိကမိၣ်သးလၢနသံလံဧါဒီး, တမ့ၢ်ဘၣ်နီၤ ဖဲလၢသးဟးဆၢကတီၢ်န့ၣ်ဒီး သ့ၣ်ညါဘၣ် မ့ၢ်ခီဖျိလၢသးဒဲးတိၢ် သးဒဲးဘးဒီးသုဂၤဒီးတသ့ၣ်ညါဘၣ် ဒီးသးကဲထီၣ်လၢဒ့ၣ်ဖိတဘ့ၣ်န့ၣ်ဒီး သးကဲထီၣ်လၢဒ့ၣ်ဖိတဘ့ၣ်န့ၣ် တဘျုးနံၣ်တဘျုးလါညါ အခိၣ်ဃိန့ၣ်ဒီးဂ့ၤလၢနီၤ ဘၣ်ဃးလၢနတဲ ယခွါမုၣ်အိၣ်တဂၤနီၤ ယခွါမုၣ်အိၣ်တဂၤန့ၣ်ဒီး ဝဲမၤစၢၤက့ၤယၤအခိၣ်ဃိန့ၣ် ယကဲထီၣ်ဘၣ်က့ၤလၢပှၤကူပှၤကညီလီၤ. တဘျီညါန့ၣ် အမိၢ်ဒီးအပၢ်ထံၣ်ထီၣ်က့ၤအီၤန့ၣ်ဒီး အမိၢ်ဒီးအပၢ်န့ၣ် သူၣ်ခုသးခုနီၤ ပှၤအိၣ်တထံၣ်ညါန့ၣ်ဒီး အဝဲဟးက့ၤမံဒၣ်ဖဲအမိၢ်ပၢ်အိၣ်ဖဲန့ၣ် အဝဲဟးက့ၤမံဒၣ်ဖဲအမိၢ်ပၢ်အိၣ်ဖဲန့ၣ်ဒီး ဝဲမံမံဒီး ဝဲနီၣ်ဘၣ်က့ၤဒီးနတဲဖိၣ်ဃဲမုၣ်နီၢ်လီၤလးန့ၣ်, ဝဲမံမံဒီး ဝဲနီၣ်ဘၣ်က့ၤဒီးဖိၣ်ဃဲမုၣ်နီၢ်လီၤလးန့ၣ်, ဒီးတထံၣ်ညါအီၤဒီး ဝဲအိၣ်တမုာ်ဆိတမုာ်လၢၤဘၣ်နီၤ, ဝဲအိၣ်တမုာ်ဆိတမုာ်လၢၤဘၣ်န့ၣ် ဝဲတဲဒၣ်လၢအမိၢ်အပၢ်န့ၣ်, မိၢ်ပၢ်ဧၢ, ဒီးတဲဝဲသးအိၣ်ဖဲဒုးသးအိၣ်ဘၣ်မုာ်လဲၣ်နၤ, သးနီၣ်ဘၣ်က့ၤဒီးလၢသးခွါမုၣ်နီၢ် ဖိၣ်ဃဲမုၣ်တဲဝဲနီၢ်လီၤလးရၤဒိၣ်မး, ဒီးတဲဝဲဒီး မ့တမံၤမ့တမံၤဒီး နမ့ၢ်နီၣ်ဘၣ်ယၤနမၤမၤဒီး နဟးက့ၤကိးယၤလၢ ဘၣ်ဃးလၢခူလၢဝ့ၢ်ဒီး ဖိခွါ, ဒီးမ့တမံၤမ့တမံၤန့ၣ်ဒီး သးကလဲၤကိးအိၣ်က့ၤအီၤနီၤ. တထံၣ်ညါန့ၣ်နီၤ လၢတဲမုၢ်ဆ့ၣ်ထီၣ်တဂီၤနီၤ, မုၢ်ဆ့ၣ်ထီၣ်တဂီၤန့ၣ် စီၤပၤဖိခွါန့ၣ်ဒီး အဝဲဟးထီၣ်ဝဲဒၣ်န့ၣ် ဒီးဝဲတဲဒၣ်လၢအမိၢ်ပၢ်န့ၣ်, မိၢ်ပၢ်ဧၢ, ဒီးတၢ်တဂီၤညါဒုးဘၣ်ဃးလၢသးကလဲၤကၠီက့ၤလၢနတဲ ဖိၣ်ဃဲမုၣ်တဲ နီၢ်လီၤလးဒီးဖံလီၤ. အၢဒီး နမ့ၢ်လဲၤလဲၤယၤဖိခွါ, တထံၣ်ညါန့ၣ် ဒ်သိးလၢနတဲစီၤပၤဖိခွါန့ၣ်ဒီး အဝဲလဲၤဒၣ်န့ၣ် အဝဲလဲၤလဲၤလဲၤန့ၣ် လဲၤဝဲဒၣ်ဖဲန့ၣ်တဖျၢၣ်ဘၣ်, လဲၤဝဲဒၣ်ဖဲန့ၣ်တဖျၢၣ်ဘၣ်န့ၣ် ဒီးအဝဲလဲၤတုၤလၢနတဲ ဖိၣ်ဃဲမုၣ်နီၢ်လီၤလးဒီးအဖံအအိၣ်တၢ်လီၢ်တၢ်ကျဲန့ၣ်နီၤ. ဝဲလဲၤတုၤတဘျီညါန့ၣ် ဒီးမ့ၢ်ဘၣ်ဃးလၢဖိၣ်ဃဲမုၣ်နီၢ်လီၤလးန့ၣ် ဝဲကွၢ်ဒၣ်ဒီး စီၤပၤဖိခွါဒီးဟဲပၢၢ်ထီၣ်ဒီးလံမၢ်နီၤ. တထံၣ်ညါန့ၣ် ဝဲဟဲတုၤဝဲန့ၣ် ဒီးတဲဝဲခွါ, နက့ၤလၢနမိၢ်နပၢ်အိၣ်ဒုးဝံၤလံဧါ. တဲဝဲသးက့ၤလၢသးမိၢ်သးပၢ်အိၣ်ဒုးဝံၤလံဒီး တဲဝဲခွါမုၣ်, သးက့ၤမံတသီဖိခံသီဖိန့ၣ်လီၤပှၤအံၤ, သးဆိကမိၣ်ဒီးနၤဒၣ်အံၤ ဒီးသးမ့ၢ်တဟဲဘၣ်ဘၣ်ဒီးသးအိၣ်တကဲဘၣ်. ဒီးအခိၣ်ဃိန့ၣ် ဒီးခါက့ၤန့ၣ်ဒုးပှၤတဲဝဲခွါမုၣ်ဧၢ, ဒီးယကတဲညီနၤလိၤလိၤလီၤတဲဝဲ, နၤဒီးနဖံခံဂၤဒီး နလဲၤအိၣ်က့ၤလၢဘၣ်ဃးလၢခူပူၤလၢဝ့ၢ်ပူၤလၢယပၢ်ခူဝ့ၢ်န့ၣ်တဲဝဲ, ဒီးတဲဝဲခွါလဲၤအိၣ်လၢခူလၢဝ့ၢ်လၢနပၢ်ခူဝ့ၢ်ဒီး ပလဲၤအိၣ်ဘူၣ်ဝဲလဲၣ်နီၤ. ဝဲဒၣ်ဒီးပဒီဖံလံၤခံဂၤဒီး ပတၢ်တအိၣ်ပတၢ်တယီၤဘၣ်, ပကဲလၢဖိၣ်ဃဲ, ဒီးယအိၣ်ဒီးယဖံခံဂၤလီၤဒီး ခိၣ်ဃိန့ၣ်ဒုးလဲၤပျးနခံဒုးတဘူၣ်ဘၣ်တဲဝဲ, အဘူးတဲဝဲ, ယပၢ်န့ၣ်ဝဲမၢလၢယဟဲကိးန့ၢ်က့ၤနၤလီၤနီၤ. တဘျီညါန့ၣ်နီၤ ပှၤဒီဖံလံၤခံဂၤန့ၣ်ဒုး စီၤပၤဖိခွါန့ၣ်ဟဲကိးဒီး အဝဲအတူၢ်ဝဲအနၢ်ယဲနီၤ အဝဲမၤဒုးတဘၣ်ဘၣ်နီၤ. တထံၣ်ညါန့ၣ်ကဲဖံ, မ့တမံၤမ့တမံၤမးဖံ ဒ်သိးလၢနဲဒၣ်တဂၤဒီး မ့ၢ်နဆိကမိၣ်နဆိကမးယၤလဲၣ်, သ့ၣ်ညါဝဲလဲၣ်နီၤ တၢ်လံၤမုၣ် ဒီးမ့ၢ်ဘၣ်လဲၤပျးလၢ ကဲဒၣ်ယလံၤစီၤပၤဖိခွါခံဒီး မ့ၢ်ဘၣ်လဲၤလဲၤယၤနီၤ တၢ်ကီတၢ်ခဲဒုးတအိၣ်ဘၣ်အံၤ ဆိကမိၣ်ဒုး, ဒီး တမံၤတမံၤန့ၣ် ဝဲဘိၣ်ထီၣ်လၢအတၢ်ဘိၣ်တၢ်စၢၤန့ၣ်ဒီး အဝဲဟးက့ၤပျးလၢစီၤပၤဖိခွါခံန့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤဝဲဒၣ်ဖဲန့ၣ် ကအိၣ်ညီတဖျၢၣ်ဖိယဲနီၤ, အိၣ်ညီတဖျၢၣ်ဖိန့ၣ်နီၤ ဝဲဟးက့ၤဒုးတုၤလၢစီၤပၤခူစီၤပၤဝ့ၢ်န့ၣ်, ဝဲဟးက့ၤတုၤတဘျီညါန့ၣ်ဒီး မ့ၢ်ဘၣ်ဃးလၢ နတဲဖါတံၢ်စီၤပၤန့ၣ်ဒီး ဝဲထံၣ်ဒီးဝဲဒၣ်လၢ ဖိၣ်ဃဲမုၣ်နီၢ်လီၤလးတဂၤအံၤ ဒီးကွၢ်ဒီးပှၤတၢ်ဒိပီၤမုၣ်ဒုးဂ့ၤမးမး တဲဝဲတၢ်မုၣ်ဖိတၢ်ဒုး, ကဲ နခါက့ၤန့ၣ်ဒုးပျဲၢ်ဖိဘၣ်ဖိနီၤ, မ့တမံၤမ့တမံၤဒီးနီၤ မၤလီၤန့ၢ်လၢ ယဖိဒိၣ်မုၣ်တဂၤဒီးအမ့ၢ်ဖိထံဖိဒီးအဖံနီၤ, ခံဂၤဒုးကစၢ်ဒုးလီၤဘဲအီၣ်မ့ၤလီၤဘဲအီထံလံ. စီၤပၤပျဲၢ်ဖိဘီၣ်ဖိဖဲန့ၣ်သ့ၣ်တဖၣ်န့ၣ်ဒီး မၤလီၤန့ၢ်ဝဲလၢ နတဲမ့ၢ်ဖိထံဖိန့ၣ်, မၤလီၤန့ၢ်မ့ၢ်ဖိထံဖိတၢ်အီၣ်တၢ်အီဝံၤတဘျီညါန့ၣ်ဝဲန့ၣ်, တထံၣ်ညါန့ၣ်ဒုး ဖိၣ်ဃဲမုၣ်နီၢ်လီၤလးဒီးအဖံန့ၣ် ဒီးစီၤပၤဖိခွါန့ၣ်ဒီး အဝဲအီၣ်ဒၣ်လၢနတဲမ့ၢ်ဖိထံဖိန့ၣ်, အီၣ်မ့ၤအီထံဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ်ဒုး ဒ်သိးလၢနတဲဖါတံၢ်စီၤပၤန့ၣ်, ဒ်သိးလၢဖါတံၢ်စီၤပၤန့ၣ်ဒီး အဝဲတဲဒၣ်လၢနတဲဖိၣ်ဃဲမုၣ်နတဲနီၢ်လီၤလးန့ၣ် အအံၤတဲဝဲဖိဒိၣ်ဧၢ, အဒုးမ့တမံၤမ့တမံၤဒုးနီၤ ဟးက့ၤအိၣ်လၢဘၣ်ဃးလၢဖါတံၢ်အခူအဝ့ၢ်နီၤ, ဒ်သိးလၢဖါတံၢ်ဖိခွါန့ၣ်ဒုးပှၤအံၤ ဝဲဒုးကွၢ်နၤဂ့ၤဒုးဖးယံာ်လံတဲဝဲ, ကွၢ်နၤဂ့ၤလၢထံၣ်ဘၣ်နၤလၢတၢတၢတဘျီန့ၣ်လီၤ. အဝဲထံၣ်ထီၣ်နၤတဘျီဃီန့ၣ်ဒီး အဝဲကွၢ်နၤဂ့ၤတထံၣ်ဃီလီၤ. ဒီးတၢ်မ့ၢ်တၢ်ဒုးနီၤ အဝဲတဲနၤဒုးတဘူၣ်ဘၣ်တဲဝဲ, အဝဲတဲနၤတဘူၣ်ဘၣ်န့ၣ် ဒီးအဝဲမၢလၢ ကဲဒၣ်လၢယကးန့ၢ်နၤန့ၣ်တဲဝဲ, ဒီးအလိၣ်ဝဲလဲၣ်တဲဝဲ, ကွၢ်မ့ၢ်ဂ့ၤဒီးတၢ်လၢပကဲထီၣ်ပှၤကညီန့ၣ်ဒီး ပမ့ၢ်ဘၣ်အဲၣ်လိာ်သးဒီးပအဲၣ်ယၤဖါတံၢ်ဧၢ, တၢ်ကီတၢ်ခဲဒုးတအိၣ်ဘၣ်. တုၤလၢနတဲဖိၣ်ဃဲမုၣ်နီၢ်လီၤလးန့ၣ် ပှၤဝဲအၢၣ်လီၤဝဲဒၣ်တဘျီညါန့ၣ်ဒုး ဒ်သိးလၢစီၤပၤဖိခွါန့ၣ် ဒီးဝဲသူၣ်ခုဝဲသးခု ပှၤစီၤပၤဖိခွါဒုးနတဲသ့နတဲတဘၣ်လၢၤဘၣ်. ကဲ ပၢ်ဧၢနီၤ နမ့ၢ်ဒုးခါဃုာ်ယၤလၢ ဖိၣ်ဃဲမုၣ်နီၢ်လီၤလးဒီး ပှၤဝဲဒုးသးသူၣ်ခုသးသးခုဒိၣ်မး. ဒီးတမံၤတမံၤနီၤလၢခဲမုၢ်ဆ့ၣ်ဒီးသုခံဂၤအံၤဒီး ပကတ့ဃုာ်သုလီၤ. လၢမုၢ်ဆ့ၣ်ထီၣ်ဒီးတဂီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢဖါတံၢ်စီၤပၤန့ၣ်ဟီန့ၣ်ဒီး အဝဲတ့ဃုာ်ဝဲဖျီဃုာ်ဒၣ်လၢ နတဲဖိၣ်ဃဲမုၣ်နီၢ်လီၤလး ဒီးစီၤပၤဖိခွါန့ၣ်နီၤ, ဒီးအဖိခွါန့ၣ် တ့ဃုာ်ဝဲဒၣ်ဝံၤတဘျီညါန့ၣ်ဒုးနီၤ, မ့ၢ်ဘၣ်ဃးလၢနတဲဖိၣ်ဃဲမုၣ်နီၢ်လီၤလးဒီးစီၤပၤဖိခွါန့ၣ်ဒုး အသုခံဂၤန့ၣ်ဒီး အဝဲန့ၢ်ဘၣ်လိာ်သးလံ. အဝဲန့ၢ်ဘၣ်လိာ်သးဖဲန့ၣ် ဒီးဝဲအိၣ်ဝဲဒၣ်တယံာ်တမီၢ်န့ၣ် ဒ်သိးလၢ တဲဖါတံၢ်စီၤပၤန့ၣ် ဒ်သိးလၢဖါတံၢ်စီၤပၤန့ၣ် ဝဲတဲဒၣ်ဖိခွါန့ၣ် ကဲဖိခွါ, ခါကန့ၣ်ဒုးနီၤ နၤဒုးနီၤ နကဘၣ်ဟံးထီၣ်ဖီၣ်ထီၣ်က့ၤတၢ်လၢဘၣ်ဃးလၢပၢ်လီၢ်ဧါဒီး ပၢ်န့ၣ်ဒီးကပာ်ထီၣ်က့ၤနၤလၢဘၣ်ဃးလၢကၠီၤလိၣ်လၢစီၤပၤလီၤနီၤ. ပၢ်တဲအီၤ နမ့ၢ်ကဲထီၣ်ဘၣ်လၢကၠီၤလိၣ်လၢစီၤပၤန့ၣ် ဒီးမၤအၢလီၤ ဘၣ်ဃးလၢနီၤ နပျဲၢ်ဖိနဘီၣ်ဖိလၢတဂ့ၤ, ဒီးပှၤဒူဖိပှၤတဝီဖိလၢတဂ့ၤ, မၤအၢမၤသီလၢတဂ့ၤ, ဒီးမ့ၢ်မၤအၢလီၤ နမ့ၢ်မၤအၢ နမ့ၢ်မၤသီန့ၣ် ခဲကိာ်ဒုးနီၤ တၢ်ဒဲးဘးန့ၣ်ဒုး မ့ၢ်တုၤအိၣ်ဒီးနၤလၢအသီတဘျီဒုးနီၤ ပှၤအဝဲဒုးပမၤစၢၤနၤတသ့ဘၣ်. အဝဲတဲဝဲဒၣ်ပၢ်န့ၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး သးအၢၣ်လီၤသီသးဒိၣ်ဝံၤလံ, ပၢ်ဧၢ သးတမၤလၢၤဘၣ်. ဘၣ်ဃးလၢသးပျဲၢ်ဖိသးဘီၣ်ဖိန့ၣ် သးကအံးဆွဲကွၢ်ဆွဲက့ၤလၢ နတဲလၢအဂ့ၤကတၢၢ်လီၤ. အပၢ်တဲအီၤ နမ့ၢ်မၤလၢအဂ့ၤကတၢၢ်ဒုးကဲလံ ဖိခွါ, ခါကန့ၣ်ဒီးပၢ်န့ၣ် ကပာ်ထီၣ်က့ၤနၤလၢ ဘၣ်ဃးလၢပၢ်လီၢ်လီၤ. တဘျီညါန့ၣ် ဒီးပှၤပာ်ထီၣ်က့ၤဒၣ်လၢ နတဲ စီၤပၤတဂၤန့ၣ်ဒီးအဖိခွါန့ၣ်နီၤ ကဲထီၣ်ဘၣ်ဒၣ်လၢစီၤပၤဒီး ဒ်သိးလၢ ဖိၣ်ဃဲမုၣ်နီၢ်လီၤလးဟီန့ၣ် ဒီးအဝဲကဲထီၣ်ဘၣ်က့ၤဒၣ်လၢ နတဲနီၢ်ပၤမုၣ်န့ၣ်နီၤ. ဘၣ်ဃးလၢနတဲဖိၣ်ဃဲမုၣ်နီၢ်လီၤလးဒီးအဝၤခံဂၤန့ၣ်ဒုး ဝဲပၢခူဝဲပၢဝ့ၢ်န့ၣ်ဒုး နတဘၣ်လိၣ်တဲလၢၤဘၣ်နီၤ. ဝ့ၢ်ခုၣ် နတဲခူခုၣ်ဝ့ၢ်ခုၣ်ဒိၣ်မးနီၤ ပှၤ ဘၣ်ဃးလၢခူလၢဝ့ၢ်န့ၣ် အိၣ်ပှဲၤတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ. ဒ်သိးလၢအဖံတဂၤဃီန့ၣ် ဒီးတဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ. အဝၤပျဲၢ်ဖိဘီၣ်ဖိန့ၣ် အံးဆွဲကွၢ်ဆွဲအီၤဒုး နတဲလၢလၢပှဲၤပှဲၤလီၤနီၤ. မ့ၢ်ဘၣ်ဃးလၢနတဲဖိၣ်ဃဲမုၣ်နီၢ်လီၤလးနီၤ ဖိၣ်ဃဲမုၣ်နီၢ်လီၤလးန့ၣ် ဝဲအဲၣ်ဘၣ်ဒီးစီၤပၤဖိခွါန့ၣ် ဒီးကဲထီၣ်ဘၣ်က့ၤဝဲဒၣ်လၢနီၢ်ပၤမုၣ်ဒီး အဝဲအိၣ်မုာ်အိၣ်ခုၣ်ဒီးနီၤ ပၢက့ၤခူပၢက့ၤဝ့ၢ်ဒီးအဝၤန့ၣ်ဒုး အိၣ်ဘၣ်က့ၤဒၣ်လၢနတဲတၢ်ဃူတၢ်ဖိးလၢတၢ်အဲၣ်တၢ်ကွံအပူၤန့ၣ်ဒုးနီၤ တၢ်တဲဖိတဖျၢၣ်အံၤ ဒီးကတၢၢ်ဝဲဒၣ်ဖဲအံၤလီၤနီၤ. ဖိၣ်ဃဲမုၣ်နီၢ်လီၤလး အဲၣ်ဘၣ်ဒီးစီၤပၤဖိခွါနီၤ. မ့ၢ်တၢ်တဲဖျၢၣ်အံၤ ဒီးမ့ၢ်သုကနၣ်မုာ်ဧါတမုာ်ဧါဒုးတသ့ၣ်ညါဘၣ်. ပတဲဒၣ်န့ၣ်ဒုး အါထံၣ်အါမီၤဒုးနီၤ လဲၤကမူၤလဲၤကမၣ်သးဒုးအိၣ်နီၤ. သးခုစံးဘျုးဘၣ်သုကိးဒံနီၢ်ဂၤဒဲးနီၤ လၢသုဟဲဒိကနၣ်စၢၤယတၢ်လၢပျၢၤ လၢသုဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.